တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးလီၤ. တနံၤညါအံၤ ပဒိးန့ၢ်ဘၣ်ကဒီး တၢ်ဆၢကတီၢ်တၢ်ခွဲးတၢ်ယာ်လၢကစၢ်ကတဲာ်ကတီၤဒီးဟ့ၣ်ပှၤ, ဒီးတကးဒံးဘၣ် ပအိၣ်ဒီး ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်, ဒီးတနံၤညါအံၤစ့ၢ်ကီး ပထံၣ်လိာ်ဘၣ်ကဒီးပသး, ဒီးပအိၣ်ဒီးတၢ်မူအသါလၢကစၢ်ဟ့ၣ်ပှၤ, ပစံးဘျုးကစၢ်ယွၤလီၤ. ဒီးလီၤဆီဒၣ်တၢ် တနံၤညါအံၤန့ၣ်ဒီး ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ် ပဒိးန့ၢ်ဘၣ် တၢ်ဆၢကတီၢ် တၢ်ခွဲးတၢ်ယာ် လၢပကတီခိၣ်ရိၣ်မဲ လၢဂီၤထၢၣ်သၢတၢ်ဘူၣ်တၢ်ဘါအဆၢကတီၢ်အဃိဒီး, တၢ်အဆိကတၢၢ် ပစံးဘျုးကစၢ်ယွၤ လၢကစၢ်ယွၤ ဘျုးဖှိၣ်တၢ်ဆိၣ်ဂ့ၤတၢ်ကတဲာ်ကတီၤ ဒီးအတၢ်မၤဂ့ၤန့ၣ်လီၤ. တၢ်အဆိကတၢၢ် ပဝဲကိးဂၤဒဲး ပကဟ့ၣ်တၢ်လၤကပီၤဆူပကစၢ်အအိၣ်, ဒီးပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ် လၢအဆိကတၢၢ်လီၤ. လၢသးတဖျၢၣ်ဃီ ပကစံးသကိး, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ်စ့ၢ်ကီး တနံၤညါအံၤ ပှၤလၢသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ ဒီးပှၤလၢဘူၣ်သကိးဘါသကိးတၢ် ကိးဒံနီၢ်ဂၤဒဲး, တနီၤန့ၣ် အိၣ်လၢ Zoom, တနီၤအိၣ်လၢ Facebook live stream အပူၤ, ဒီးတနီၤစ့ၢ်ကီးလၢ YouTube အပူၤ, ဒီးပှၤတနီၤနီၤအိၣ်လၢတၢ်လီၢ်အယံၤလၢထံဂၤကီၢ်ဂၤ, တနီၤနီၤအိၣ်လၢထံလီၢ်ကီၢ်ပူၤ, ဒီးတနီၤနီၤန့ၣ်အိၣ်လၢထံဆၢကီၢ်ဆၢ, ထံပကီၢ်ပတၢ်ဆၢကတီၢ်တဒ်သိးဘၣ်. ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤတၢ်ကတဲာ်ကတီၤအဃိဒီး တနံၤညါအံၤ ပအိၣ်ဘၣ်လၢတၢ်ဆၢကတီၢ် တကတီၢ်ဃီဒ်သိးအံၤ, အဃိဒီးပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, နၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢမူဝဲတဂၤ ဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. ဒီးသုကဒိးန့ၢ်ဘၣ် သးတၢ်ဃူတၢ်ဖိး, တၢ်မုာ်တၢ်ခုၣ်, တၢ်သူၣ်ခုသးခု, ဒီးတၢ်သူၣ်မံသးမုာ် လၢတနံၤအံၤ တၢ်အိၣ်မူတၢ်လဲၤခီဖျိ တၢ်ဖံးတၢ်မၤ တၢ်ခဲလၢာ်ခဲဆ့အပူၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပဖးထီၣ်ကစၢ်ယွၤအကလုၢ်ကထါတတီၤ မ့ၢ်ဝံၤဒီး ပကဘါထုကဖၣ်ကွဲမုာ်ကစၢ်ယွၤ ဒီးပကလဲၤဆူပတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. န့ၣ်ဒၣ်အံၤ, မ်နသုတဒုးမၤတရီတပါနၤ လၢနသးစၢ်အဃိ လၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ဘါထုကဖၣ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်ဒိၣ်မး လၢကစၢ်အတၢ်မၤဂ့ၤပှၤ, ဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤတၢ်ကတဲာ်ကတီၤအသီသ့ၣ်တဖၣ် လၢအအိၣ်ကတဲာ်ကတီၤအသးလၢပဝဲကိးဒံနီၢ်ဂၤဒဲးအဂီၢ်အဃိလီၤ. ဒီးပသးခုဒီးစံးဘျုးကစၢ် လၢတနံၤညါအံၤစ့ၢ်ကီးန့ၣ် ပတတုၤဆူတၢ်ဂုၤဟးဂီၤဒံးဘၣ်, ပအိၣ်ဒီးတၢ်မူအသါလၢကစၢ်ဟ့ၣ်ပှၤ, ပအိၣ်ဒီးမုၢ်နံၤမုၢ်သီ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢကစၢ်ကတဲာ်ကတီၤန့ၢ်ပှၤ, ဒီးပအိၣ်စ့ၢ်ကီးဒီး တၢ်ဂံၢ်တၢ်ဘါလၢကစၢ်ဟ့ၣ်ပှၤ, ဒီးဒိၣ်ကတၢၢ် ပအိၣ်ဒီးတၢ်မူအသါလၢကစၢ်ဟ့ၣ်ဒံးပှၤ, ပစံးဘျုးက့ၤကစၢ်လီၤ. ကစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤအစိၤစိၤဃၣ်ဃၣ်န့ၣ်တက့ၢ်. ယွၤပကစၢ်ဧၢ, တနံၤအံၤ ပသူၣ်ဘူၣ်ပသးဆူကစၢ်ခီၣ်ထံးမဲာ်ညါအံၤန့ၣ်ဒီး ပအိၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢလီၢ်ယံၤ, လၢလီၢ်ဘူး, ဒီးလၢတၢ်လီၢ်ကိးတီၤဒဲးန့ၣ်လီၤ. ကစၢ်ဧၢ, ပလုၢ်ထီၣ်အါလီၤပနီၢ်ခိနီၢ်သး တၢ်ခဲလၢာ်လၢကစၢ်အစုပူၤလီၤ. ကစၢ်ကပၢဒီးပၢၤက့ၤပတၢ်အိၣ်မူ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ကမ့ၢ်လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, အိၣ်ပိာ်မၤစၢၤလဲၤတၢ်ဒီးပှၤတက့ၢ်. ဒီးကစၢ်ဧၢ, ဆိၣ်ဂ့ၤဘၣ်သရၣ်မုၣ်လၢခံခီအံၤနီၢ်ကစၢ်အကလုၢ်ကထါတၢ်မ့ၢ်တၢ်တီ, တၢ်ထုကဖၣ်သကွံာ်ကညး လၢကသီၣ်ထီၣ် တၢ်သူၣ်ဝံၣ်သးဆၢတၢ်စံးထီၣ်ပတြၢၤကစၢ်ယွၤခဲလၢာ်, ကမ့ၢ်တၢ်လုၢ်စံးထီၣ်ပတြၢၤကစၢ်ယွၤ, လၢဘၣ်ကစၢ်အသးနီၢ်နီၢ်မၤစၢၤတက့ၢ်. အိၣ်ဒီးပှၤကိးဂၤဒဲး, ဒီးတနံၤညါအံၤဆိၣ်ဂ့ၤဘၣ်ပှၤလၢကတီခိၣ်ရိၣ်မဲဒီးဆှၢယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ယွၤဧၢ, တၢ်လၢအလိၣ်ဒီးပှၤတဂၤဒီးကိးဒံနီၢ်ဂၤဒဲး အိၣ်တဒၢလၢကစၢ်အမဲာ်ညါတသ့ဘၣ်. ဒ်အကြၢးဒ်တၢ်ဘၣ်ကစၢ်အသး, ဆိၣ်ဂ့ၤဒီးမၤစၢၤမၤလၢပှဲၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, အိၣ်ဒီးပှၤလၢတၢ်ဘူၣ်တၢ်ဘါဒီတကတီၢ်ညါန့ၣ်တက့ၢ်. မ့တမ့ၢ်လၢကစၢ်အိၣ်ပိာ်မၤစၢၤပှၤအဃိန့ၣ် ပမၤတၢ်မနုၤမးတသ့ဘၣ်. ပအၢၣ်လီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ယွၤဧၢ, ပျဲနသးမုၣ်စီဆှံ မၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဒီးတနံၤညါအံၤ ပမ့ၢ်ဟဲဒီးတၢ်ဘၣ်ကိၢ်ဘၣ်ဂီၤတၢ်ကီတၢ်ခဲ, ဘၣ်ဆၣ်သနာ်က့ဒီး ပတၢ်က့ၤအီၤန့ၣ်ကပှဲၤဒီးတၢ်သးခု, တၢ်သူၣ်မံသးမုာ် အလၢပှဲၤကန့ၢ်ကသ့ဆိၣ်ဂ့ၤမၤစၢၤန့ၣ်တက့ၢ်. ဖံးလီၤအးလီၤတၢ်ခဲလၢာ်လၢကစၢ်အစုပူၤလီၤ. အိၣ်ဒီးပှၤလဲၤတၢ်ဒီးပှၤ ဒ်တၢ်ဘၣ်ကစၢ်အသးအသိးန့ၣ်တက့ၢ်. တြူာ်ကွံာ်ညိကွံာ်န့ၢ်တၢ်တလၢပှဲၤတၢ်အံၤစံးဘၣ်ဆၣ်လၢအိၣ်ဒီးပှၤ, ထဲလၢခရံာ်မံၤအဃိပဃ့ဒီးစံးဘျုးကစၢ်, ပကွဲမုာ်ကစၢ်ဒီးပဟ့ၣ်လီၤအးလီၤတၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်သကိး ထါသးဝံၣ် အသီနီၣ်ဂံၢ် တနံၤညါအံၤ 313 န့ၣ်လီၤ. ထါသးဝံၣ်အသီနီၣ်ဂံၢ် 313, 313, ပမၤတသ့, ပမၤတသ့, we could not do without thee. 313 အိၣ်ဝဲဒၣ်သၢဆၢ, ပကသးဝံၣ်အီၤကိးဆၢဒဲးန့ၣ်လီၤ. ပမၤတသ့ယ့ၣ်ၡူးဧၢ, နမ့ၢ်တအိၣ်ဒီးပှၤ, နသွံၣ်နထံလုၢ်ပှဲၤဒိၣ် မၤပူၤမၤဖျဲးပသး, ပတၢ်မုၢ်လၢ်တၢ်ဘူၣ်သး ပလၤကပီၤတမ့ၢ် နတၢ်ပာ်တီပာ်လိၤပှၤ, နသွံၣ်ပသးအပှ့ၤ ပမၤတသ့ယ့ၣ်ၡူးဧၢ, နမ့ၢ်တစိာ်ထီၣ်ပှၤ, ပဝံပဘါတအိၣ်ဘၣ်, ပကူၣ်တသ့တဘၣ်, ပမၤပဝဲကသ့ဧါ, ကျဲမၤပဖိတန့ၢ်, နသ့ၣ်ညါန့ၣ်အိၣ်ဆှၢပှၤ, လီၤပျဲဟးဖျိးတဝ့ၢ်. ပမၤတသ့ယ့ၣ်ၡူးဧၢ, နမ့ၢ်တအိၣ်ပိာ်ပှၤ, ပမ့ၢ်တထံၣ်သနာ်က့, နအိၣ်ဘူးန့ၢ်သပှၢ်, နမ့ၢ်တအိၣ်ဘၣ်ဟီၣ်ခိၣ် ကကဲတၢ်လီၢ်သယုၢ်, ပမ့ၢ်တရ့ဒီးနၤဒီး ပအိၣ်ပဝဲတမုာ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ဖံဖံလၢ ဆှၢပှၤလၢတၢ်ဒ့, ဒီးယွၤအပှၤမုၣ်ကိးဂၤဒဲးလၢ မၤသကိးတၢ်လၢထါသးဝံၣ်န့ၣ်လီၤ. ပကဖးဒိကနၣ်သကိး ကစၢ်ယွၤအကလုၢ်ကထါ ထဲတတီၤ, ဒ်တနံၤညါအံၤ ပသရၣ်မုၣ်လၢက့ၤခီအံၤနီၢ်ကစၢ်အကလုၢ်ကထါ ဃုထၢတ့ၢ်ဝဲအသိးန့ၣ်လီၤ. ဖျါဝဲဒၣ်ဖဲ လံာ် 1 ပ့းတရူး အဆၢဒိၣ် 1 အဆၢဖိ 5 တုၤလၢ 7 န့ၣ်လီၤ. လံာ် 1 ပ့းတရူး အဆၢဒိၣ် 1 အဆၢဖိ 5 တုၤလၢ 7 န့ၣ်လီၤ. သုဘၣ်တၢ်ပၢၢ်သုလၢယွၤအစိကမီၤလၢတၢ်နာ်အဃိ, ပၢၢ်လၢတၢ်အုၣ်က့ၤခီၣ်က့ၤလၢအအိၣ်ကတဲာ်ကတီၤအသး လၢအကဘၣ်တၢ်လီၣ်ဖျါထီၣ်အီၤ ဖဲတၢ်ကတၢၢ်အဆၢကတီၢ်န့ၣ်လီၤ. လၢအဝဲန့ၣ်အဃိ, သုသူၣ်ဖှံသးညီ, ဘၣ်ဆၣ်ခဲကနံၣ်အံၤ အလီၢ်မ့ၢ်အိၣ်ဒီး သုသူၣ်အုးသးအုးတစိၢ်လၢတၢ်လ့ပစီအါမံၤအဃိ, ဒ်သိးသုတၢ်နာ်အတၢ်မၤကွၢ်အီၤ လၢအမ့ၢ်တၢ်လုၢ်တၢ်ပှ့ၤဒိၣ်န့ၢ်ထူ လၢအဘၣ်တၢ်မၤကွၢ်အီၤလၢမ့ၣ်အူနာ်သက့ဒီး ဟးဂီၤဝဲန့ၣ် ကအိၣ်ဖျါထီၣ်လၢတၢ်စံးထီၣ်ပတြၢၤ, ဒီးတၢ်ယူးတၢ်ယီၣ်, ဒီးတၢ်လၤကပီၤအဂီၢ်, ဖဲယ့ၣ်ၡူးခရံာ်အတၢ်အိၣ်ဖျါထီၣ်န့ၣ်လီၤ. တနံၤညါအံၤ ပှၤလၢ ခဲခီအံၤန့ၣ် အိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပပုၢ်ဒ့မုၣ် သရၣ်မုၣ်မုၣ်ဖီန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်မုၣ်အစုပူၤ လၢကအိၣ်သကိးပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. တၢ်ဆိကတၢၢ်သးခုစံးဘျုးကစၢ်ယွၤအဘျုးအဖှိၣ်ဒိၣ်နီၢ်မး လၢန့ၢ်ဘၣ်တၢ်ခွဲးတၢ်ယာ် တၢ်ဆၢကတီၢ်, ယမ့တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး ကစၢ်ယွၤအဲၣ်ယၤ ဒီးဟ့ၣ်ဒံးယၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ လၢယကဘၣ်အိၣ်မူဘၣ်ဒံး လဲၤခီဖျိဘၣ်ဒံးအဃိဒီး ယစံးဘျုးကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးယစံးဘျုးလီၤဆီဒၣ်တၢ် သရၣ်ဟ့ၣ်သါနီၢ်ကစၢ်ဒၣ်ဝဲလီၤ. ဖဲမဟါနံၤန့ၣ် အဝဲလဲၤဝဲဒၣ်လၢ ယအိၣ်လၢယညါအဟံၣ် ဒီးအဝဲလဲၤဝဲဒၣ်လီၤ. အဝဲလဲၤအခီၣ်ထံးဒုးကဆိကမိၣ်ဒၣ်ကလဲၤဟးဒ်န့ၣ်လီၤ. ဘၣ်ဆၣ်သနာ်က့ဒီး ယဆ့ၣ်နီၤလၢတၢ်မဲာ်ညါဒီးယတဲနီတမံၤဘၣ်, ယဆ့ၣ်နီၤဒီးအဝဲကတိၤတထံၣ် သံကွၢ်ယၤ နကၠိထီၣ်လံဧါ. ဒီးဖဲန့ၣ်အဆၢကတီၢ်န့ၣ် ယက့ၤတဲအီၤတထီၣ်ဒံးဘၣ်နီၤ. ဒီးပတဲတၢ်တထံၣ်တထံၣ်ဒီး အဝဲကွၢ်ဃီၤယမဲာ်ဒီးတဲဒၣ် သရၣ်မုၣ်ဒီး ခဲမုၢ်ဆ့ၣ်န့ၣ် လဲၤန့ၢ်သးတၢ်ကစီၣ်ဒီး, ဒီးဖဲန့ၣ်အဆၢကတီၢ်န့ၣ် သရၣ်ဟ့ၣ်သါန့ၣ် အါတက့ၢ်အဝဲတဲလိာ်ကွဲယၤနီၤ, ဒီးဆိကမိၣ်အီၤ ကစးပၠီၤယၤလဲၣ်လၢညါ အါတက့ၢ်မ့မ့ၢ်န့ၣ် ယညံမ့ၢ်နီၤ, ယညံဒီးဖဲန့ၣ်အဆၢကတီၢ်န့ၣ် ခဲအံၤတဘျီဒ်ဆိကမိၣ်အီၤ ကစးပၠီၤယၤဒ်သိးလၢညါလဲၣ်, ဒီးဖဲန့ၣ်အဆၢကတီၢ်န့ၣ် ယတပာ်သူၣ်ပာ်သးနီတမံၤဘၣ်, ယတဲအီၤ သရၣ်နစးပၠီၤလီၤယၤလီၤ, တဲတမ့ၢ်သးစးပၠီၤနၤဘၣ် သးတဲနီၢ်ကီၢ်, အိၣ်ဒီးယဆ့ၣ်နီၤဆိကမိၣ် တၢ်ဝဲယကဘၣ်ညံအီၤဧါ, နဟဲမၢယၤသတူၢ်ကလာ်နီၤ, နတတဲကိၢ်ဂီၢ်ယၤဒီး ယတမ့ၢ်ဂီၢ်ပှၤတဂၤလၢကတိၤ စံးကတိၤတၢ်သ့ဘၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် ယဆိကမိၣ်ကွၢ် ယကဘၣ်ညံလီၤ, ဘၣ်ဆၣ်သနာ်က့န့ၣ် လၢယသးပူၤတၢ်မနုၤဟဲနုာ်လီၤတဘျီဃီန့ၣ် နကမၤမတၤတၢ်မၤလဲၣ်, ယသးတဘျီဃီဟဲနုာ်လီၤနီၤ. နပာ်လီၤနသးလၢနကမၤကစၢ်ယွၤတၢ်ဖံးတၢ်မၤ, နဟဲအိၣ်ကတဲာ်ကတီၤနသး နထီၣ်လံာ်စီဆှံကၠိ, ဒီးနကညံဧါ, ဒီးဖဲန့ၣ်အဆၢကတီၢ်န့ၣ် ယက့ၤဆိကမိၣ်နီၤ, ယတမ့ၢ်တၢ်နီတမံၤဘၣ်, ယတၢ်ကူၣ်ဘၣ်ကူၣ်သ့လၢတအိၣ်ဘၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် ယတမ့ၢ်ပှၤတဂၤလၢစံးကတိၤသ့တဂၤဘၣ်. ဘၣ်ဆၣ်သနာ်က့ဒီး ယမ့ၢ်မတၤလဲၣ်န့ၣ် ယမ့ၢ်ကစၢ်ယွၤအဖိနီၤ. ယမ့ၢ်ကစၢ်ယွၤအဖိတဂၤလၢ တၢ်သ့တၢ်လၢ်ဖိလၢအိၣ်ဒီးယၤအံၤန့ၣ် ယမ့ၢ်တဟ့ၣ်လီၤလၢကစၢ်ယွၤအဂီၢ်န့ၣ် ယကဟ့ၣ်ဆၢက့ၤကစၢ်ယွၤလၢတၢ်ဘျုးတၢ်ဖှိၣ်လၢတၢ်မနုၤလဲၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် အိၣ်ဒီးယသးန့ၣ်က့ၤသိၣ်ဃီၤယၤတဘျီဃီလီၤ. ဒီးဖဲန့ၣ်အဆၢကတီၢ်န့ၣ် ပသးယသးန့ၣ် အဝဲကဟဲက့ၤဆၢဆၢန့ၣ်ဘၣ်ယိၣ်ဝဲလၢ ယကဆိကမိၣ်လၢအတဲလိာ်ကွဲယၤန့ၣ် အဝဲဟဲက့ၤကိးယၤဒ်တဲ သရၣ်မုၣ် ယတတဲလိာ်ကွဲနၤဘၣ်နီၤ. ဒီးအဝဲအါတက့ၢ်မ့ၢ်ကိးယၤသရၣ်မုၣ် ယကနၣ် ယနၢ်ကဖီအံၤနီၤ. ဘၣ်မနုၤအဃိလဲၣ်န့ၣ် အိၣ်ဒီးယမၤလိတၢ်တဂၤဒ်လီၤနီၤ. အဝဲကွဲးလၢသရၣ်မုၣ်ဒီးယကနၣ်ဒီး အဝဲတဲလၢသီၣ်ဘၣ်ယၤတမျိုးနီၤ. ဒီးယစံးဘျုးဘၣ်စ့ၢ်ကီးလၢမုၢ်တဂီၤညါအံၤ ဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ် ဒီးဒိၣ်န့ၢ်အါန့ၢ်စံးဘၣ်စ့ၢ်ကီးပမိၢ်တၢ်အိၣ်ဖှိၣ် ဒီးပပၢ်သရၣ်ဒိၣ်နီၤ သ့ၣ်တဖၣ်လၢအဝဲသ့ၣ်တဖၣ်စ့ၢ်ကီးဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ်ဒ်အံၤအဃိစ့ၢ်ကီးန့ၣ်လီၤ. ဒီးဒ်ဖဲမုၢ်ကပသရၣ်ပပၢၢ်လီၤဆ့ၣ်နီၤနီၤ ဖးဖျါထီၣ်ဝဲဒၣ် လံာ်စီဆှံတတီၤဖိအသိးန့ၣ်နီၤ ပကမၤလိသကိးဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် တၢ်ဆိၣ်ဂ့ၤပျိၢ်လီၤဆီအသး, တၢ်ဆိၣ်ဂ့ၤပျိၢ်လီၤဆီအသး တၢ်ကတိၤလၢညါ ပမ့ၢ်က့ၤကွၢ်ကဒါက့ၤလၢမုၢ်မဆါတနံၤညါအံၤနီၤ တၢ်အိၣ်သးတၢ်မၤအသးသ့ၣ်တဖၣ် လၢတၢ်လီၢ်အါပူၤအါတီၤန့ၣ် ပထံၣ်ဘၣ်ဝဲဒၣ်လၢတၢ်ကီတၢ်ခဲဒီး ပှၤဘၣ်ဟးဃ့မူအဖျိအိၣ်နီၤ. ယၤန့ၣ်ယတမ့ၢ်ပှၤကီၢ်တီအူပကူဖိဘၣ်, ယမ့ၢ်ဒၣ်ပှၤကီၢ်မုၢ်တြီၢ်ဖိ ဒီးပှၤသုးက့ယဲၢ်ဖိနီၤ. ဆၢကတီၢ်ခဲခဲန့ၣ်လၢ ယမိၢ်ယပၢ်အိၣ်တၢ်လီၢ်န့ၣ် ပတဲဒၣ်ခဲစ့ၢ်ကီးန့ၣ် အဝဲသ့ၣ်တဖၣ်န့ၣ် ဘၣ်အိၣ်ဒီးဘၣ်ပလီၢ်အသးလီၤနီၤ. ဘၣ်ပလီၢ်အသးလီၤ ဒီးတုၤဒၣ်လဲာ်လၢအဝဲသ့ၣ်တဖၣ်န့ၣ် သုးလီၢ်သုးကျဲနီၤ, သုးလီၢ်သုးကျဲဒီးတုၤခဲန့ၣ် တဟဲက့ၤဒံးလၢသဝီတနီၤန့ၣ်အိၣ်ဝဲဒၣ်ဒ်နီၤ. အဃိန့ၣ် ယအဲၣ်ဒိးတဲဒၣ်လၢ ပကဘၣ်လဲၤခီဖျိတၢ်အိၣ်အါမံၤအါမျိုးလီၤ. ပတၢ်လဲၤခီဖျိသ့ၣ်တဖၣ်န့ၣ် အိၣ်ဝဲဒၣ်တဂၤတမံၤတဂၤတမျိုးလီၤ. ဖဲလၢပအိၣ်မူဟီၣ်ခိၣ်ချၢအဆၢကတီၢ်န့ၣ် ဒီးဘၣ်ဆၣ်သနာ်က့ဒီး ယဖးဝဲဒၣ်လံာ်စီဆှံတတီၤအံၤဒီး ကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢယဂီၢ်ဒ်လဲၣ်ဆိုဒီးနီၤ, ဒ်ပမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်အသိးနီၤ ပကဘၣ်လဲၤခီဖျိတၢ်အိၣ်အါမးလီၤ. အဃိဒီး လၢမုၢ်တဂီၤညါအံၤန့ၣ် တၢ်ဆိၣ်ဂ့ၤပျိလီၤဆီအသးန့ၣ် အဲၣ်ဒိးတဲဝဲဒၣ်လၢလီၤဆီဒၣ်တၢ်လၢပဝဲပှၤစူၢ်က့ၤနာ်က့ၤတၢ်ပှၤခရံာ်ဖိသ့ၣ်တဖၣ်န့ၣ် ပကဘၣ်လဲၤခီဖျိတၢ်အါဒိၣ်န့ၢ်ဒံးဝဲဒၣ်ပှၤအဂၤသ့ၣ်တဖၣ်မ့ၢ်နီၤ, ပှၤအဂၤသ့ၣ်တဖၣ်, ဒီးပတၢ်လဲၤခီဖျိသ့ၣ်တဖၣ်န့ၣ်မ့ၢ်ဝံၤန့ၣ် တၢ်မနုၤကပိာ်ထွဲလီၤအခံလဲၣ်န့ၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ကပိာ်ထွဲထီၣ်ဝဲဒၣ်အခံတဆီဘၣ်တဆီန့ၣ်လီၤ. အဃိဒီးလၢမုၢ်တဂီၤညါန့ၣ် ပကမၤလိသကိးဝဲဒၣ်တၢ်ဂ့ၢ်ဖိသၢဘီစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢတဘီန့ၣ် မ့ၢ်ဝဲဒၣ်ဒ်လဲၣ်န့ၣ် တၢ်ဆိၣ်ဂ့ၤဟဲထီၣ်လၢတၢ်နးတၢ်ဖှီၣ်အပူၤ, ဘၣ်သ့ၣ်သ့ၣ် ပဝဲသ့ၣ်တဖၣ်န့ၣ် ပတနီၤနီၤန့ၣ် ပတတူၢ်လိာ်ဘၣ်နီၤ. ဘၣ်မနုၤအဃိလဲၣ် တၢ်ဆိၣ်ဂ့ၤဒီးတၢ်ဆိၣ်ဂ့ၤဟဲထီၣ်လၢတၢ်နးတၢ်ဖှီၣ်အပူၤဒ်လဲၣ်နီၤ, တၢ်ဆိၣ်ဂ့ၤဒီးကဟဲအလိၤလိၤနီၤ, တဘျီဘျီန့ၣ် ကကဲထီၣ်တၢ်ဆိကမိၣ်လၢပဝဲသ့ၣ်တဖၣ်အဂီၢ်နီၤ. ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်က့ၤဖဲလၢလံာ်စီဆှံအပူၤန့ၣ် ပကထံၣ်ဘၣ်စ့ၢ်ကီးဝဲဒၣ် စီၤယၤကိာ်အဂ့ၢ်န့ၣ် ပသ့ၣ်ညါပဝဲကိးဒံနီၢ်ဒဲးလီၤ. ဖဲလၢစီၤယၤကိာ်အနီၢ်ကစၢ်ဒၣ်ဝဲ ဖဲလၢအဝဲသးပှၢ်အဆၢကတီၢ်န့ၣ် ပထံၣ်ဘၣ်စ့ၢ်ကီးလၢ တၢ်သးဝံၣ်လီၤဒိသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လၢကီၢ်ကိးဘ့ၣ်ဒဲးနီၤ. ဒီးပထံၣ်ဘၣ်စ့ၢ်ကီးလၢ တၢ်သးဝံၣ်လီၤဒိသ့ၣ်တဖၣ်န့ၣ်အိၣ်ထီၣ်, ဒီးအဝဲနၢ်ဟူဝဲဒၣ်လၢ ဘုဟုသ့ၣ်တဖၣ်န့ၣ် အိၣ်ဝဲဒၣ်လၢကီၢ်အဲၤကူပတူး, ဒီးဖဲန့ၣ်အဆၢကတီၢ်န့ၣ် မၢဝဲဒၣ်အဖိခွါသ့ၣ်တဖၣ်န့ၣ် ကလဲၤဒီးကပှ့ၤဝဲဒၣ်ဘုဟုသ့ၣ်တဖၣ်န့ၣ်လီၤ. ဒီးဖိသ့ၣ်တဖၣ်စ့ၢ်ကီးန့ၣ် ဒ်ပၢ်မၢအီၤအသိးန့ၣ် အဝဲသ့ၣ်တဖၣ်န့ၣ်လဲၤဝဲဒၣ်, ဒီးပမ့ၢ်တဲလၢဖုၣ်န့ၣ် အဝဲသ့ၣ်တဖၣ်န့ၣ်လဲၤဝဲ, ဒီးဖဲန့ၣ်အဆၢကတီၢ်န့ၣ် စီၤယိၤသးဖိလၢအမ့ၢ်ဝဲဒၣ်အဝဲသ့ၣ်တဖၣ်အဒီပုၢ်ဝဲၢ်တဂၤန့ၣ်နီၤ, တဘျီခါလၢအဝဲသ့ၣ်တဖၣ်ဆါလီၤအီၤနီၤ, ကဲဝဲဒၣ်စီၤပၤလၢကီၢ်အဲၤကူပတူးနီၤ, စီၤပၤခံဂၤတဂၤဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ်တသ့ၣ်ညါဝဲဘၣ်, ဝဲဒၣ်ကွၢ်နီၣ်ဝဲဒၣ်တဘၣ်လၢၤဘၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ်လဲၤပှ့ၤဝဲဒၣ် ဘုဟုသ့ၣ်တဖၣ်လီၤ. ဒီးဖဲလၢအဝဲလဲၤတဘျီခီန့ၣ် စီၤယိၤသးဖိန့ၣ် ဖဲလၢအဝဲထံၣ်ဝဲဒၣ် အဒီပုၢ်ဝဲၢ်တဘျီခီန့ၣ် သ့ၣ်ညါဝဲဒၣ်ခဲလၢာ်လီၤ, သ့ၣ်ညါဝဲဒၣ်ခဲလၢာ်ခဲဆ့လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲန့ၣ်စးထီၣ်သံကွၢ်ဝဲဒၣ် ဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. သုဟဲလၢတၢ်လီၢ်ဖဲလဲၣ်, သုအိၣ်လၢဖဲလဲၣ်နီၤ, မ့ၢ်ဘၣ်တဲလၢဖုၣ်န့ၣ် အဝဲသ့ၣ်တဖၣ် အဝဲန့ၣ်သံကွၢ်ဝဲဒၣ်, အတၢ်သံကွၢ်သ့ၣ်တဖၣ်န့ၣ် မၤသးဒ်သိးဒီးသ့ၣ်ညါဝဲဒၣ် ဟံၣ်ဖိဃီဖိတဒူၣ်အံၤအတၢ်အိၣ်သးတၢ်မၤအသးနီၤ. ဒီးဖဲန့ၣ်အဆၢကတီၢ်န့ၣ် အဒီပုၢ်ဝဲၢ်သ့ၣ်တဖၣ်န့ၣ် ဆိကမိၣ် အဝဲသ့ၣ်တဖၣ်န့ၣ် မ့ၢ်တတဲပျးဝဲဒၣ်လၢတၢ်မ့ၢ်တၢ်တီန့ၣ် ဘၣ်သ့ၣ်သ့ၣ်န့ၣ် တဂ့ၤဘၣ်နီၤ. လီၤဂာ်လၢ ပဒိၣ်ပပှၢ်တဂၤန့ၣ် သ့ၣ်ညါဝဲဒၣ် ပဟံၣ်ဖိဃီဖိသ့ၣ်တဖၣ်အတၢ်အိၣ်သး, အဃိဒီးဖဲန့ၣ်အဆၢကတီၢ်န့ၣ် ဝဲဒၣ်လဲၣ် ဒီပုၢ်ဝဲၢ်သ့ၣ်တဖၣ်န့ၣ် တဲပျးန့ၢ်အီၤလၢတၢ်မ့ၢ်တၢ်တီနီၤ, တဲပျးန့ၢ်အီၤလၢတၢ်မ့ၢ်တၢ်တီလီၤနီၤ. ဘၣ်မနုၤအဃိလဲၣ်န့ၣ် တဲဝဲဒၣ်လၢပအိၣ်ဒံးဒီးပပၢ်သးပှၢ်တဂၤ ဒီးပပုၢ်တဂၤ, ဒီးဖဲန့ၣ်အဆၢကတီၢ်န့ၣ် စီၤယိၤသးဖိန့ၣ် အဝဲသးခုဝဲဒၣ်ဒိၣ်နီၢ်မးနီၤ. ဒီးပမ့ၢ်တဲလၢဖုၣ်န့ၣ် အဝဲသ့ၣ်တဖၣ်န့ၣ် ဖဲလၢကက့ၤအဆၢကတီၢ်န့ၣ် စီၤယိၤသးဖိန့ၣ် မၢလိာ်အီၤလၢ သုမ့ၢ်ဟဲလီၤခံတဘျီန့ၣ် သုကဘၣ်ဟဲကွဲဒၣ်ဝဲဒၣ် သုပုၢ်သဒါနီၤ စီၤဘ့ၣ်ယၤမံၤ, သုမ့ၢ်တဟဲကွဲဘၣ်န့ၣ် သုတထံၣ်ဘၣ်ယမဲာ်ဘၣ်. အဲၣ်ဒိးတဲဒၣ်ခီပညီလၢ သုမ့ၢ်တဟဲကွဲဘၣ်န့ၣ် သုတန့ၢ်ဘၣ်ဝဲဒၣ်ဘုဟုသ့ၣ်တဖၣ်ဘၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်န့ၣ် က့ၤဒီးအီၣ်ဝဲဒၣ်ဘုဟုသ့ၣ်တဖၣ်န့ၣ် ဝဲဒၣ်လဲၣ် လၢာ်ဒီး ကဘၣ်ဟဲကဒါက့ၤနီၤ, ကဘၣ်ဟဲကဒါက့ၤဘၣ်ဆၣ်သနာ်က့ဒီး မ့ၢ်တၢ်ကီတၢ်ခဲလၢအဂီၢ်တခါဘၣ်မနုၤအဃိလဲၣ်န့ၣ် ပုၢ်တဂၤမ့ၢ်တပာ်န့ၣ် ဟဲဝဲဒၣ်တသ့ဘၣ်. ဒီးဖဲန့ၣ်အဆၢကတီၢ်န့ၣ် အဝဲတဲပျးဝဲဒၣ်အပၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်တခါဘၣ်တခါ, ဒီးဖဲန့ၣ်အဆၢကတီၢ်န့ၣ် ပၢ်န့ၣ်တဲဒၣ်ဒ်လဲၣ်န့ၣ် ဘၣ်မနုၤအဃိလၢသုတဲလၢသုပုၢ်အိၣ်ဒ်လဲၣ်နီၤ, အိၣ်တ့ၢ်ဒၣ် စီၤဘ့ၣ်ယၤမံၤတဂၤလီၤနီၤ, စီၤယိၤသးဖိလၢတဘျီခါ ဟါမၢ်တ့ၢ်လီၤနီၤ. ဒီးဖဲန့ၣ်အဆၢကတီၢ်န့ၣ် ခီဖျိလၢတၢ်သးဝံၣ်လီၤဒိအိၣ်ထီၣ် ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် တအိၣ်လၢၤဘၣ်အဃိဒီး ပၢ်တဂၤစ့ၢ်ကီးမၤတသ့ဘၣ်ဒီး လီၢ်ခံဒီးပျဲလီၤဝဲဒၣ်အဖိခွါဒီးအဖိခွါန့ၣ်လဲၤဝဲဒၣ်စ့ၢ်ကီးန့ၣ်လီၤ. ဒီးဖဲလၢစီၤယိၤသးဖိန့ၣ် အဝဲထံၣ်ဝဲဒၣ် အပုၢ်တဘျီခီန့ၣ် အဝဲသူၣ်ခုသးခုဝဲဒၣ်, အဝဲသူၣ်ခုသးခုဝဲဒၣ်ဒိၣ်နီၢ်မးနီၤ. ဘၣ်မနုၤအဃိလဲၣ်န့ၣ် တထံၣ်ဘၣ်ဝဲစ့ၢ်ကီးဝဲဒၣ်အနံၣ်သ့ၣ်တဖၣ်စ့ၢ်ကီးန့ၣ် ယံာ်တ့ၢ်မးလံ. ဒီးဖဲန့ၣ်အဆၢကတီၢ်န့ၣ် ပတဲလဲၣ် အဝဲကတဲာ်ကတီၤန့ၢ်ဝဲဒၣ်ဒီပုၢ်ဝဲၢ်သ့ၣ်တဖၣ်န့ၣ် တၢ်အီၣ်တၢ်အီသ့ၣ်တဖၣ် တုၤဒၣ်လဲာ်လၢအဝဲပၢၢ်ဝဲဒၣ်အမဲာ်ထံန့ၣ်တန့ၢ်လၢၤဘၣ်နီၤ, တန့ၢ်လၢၤဘၣ်ဒီး အဝဲတဲဖျါထီၣ်ဝဲဒၣ်လၢ ယမ့ၢ်ဝဲဒၣ်သုဒီပုၢ်ဝဲၢ် စီၤယိၤသးလၢသုဆါလီၤကွံာ်အီၤတဂၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ဒီပုၢ်ဝဲၢ်သ့ၣ်တဖၣ်န့ၣ် ဘၣ်ယိၣ်ဒၣ်နီၤ ပျံၤတၢ်, ဘၣ်မနုၤအဃိလဲၣ်န့ၣ် တဘျီအခါန့ၣ် ဆါလီၤတ့ၢ်ဝဲဒၣ်စီၤယိၤသးဖိ လၢပတဲကုၢ်အလီၢ်နီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ပျံၤဝဲဒၣ်ဒိၣ်မး, ဘၣ်ယိၣ်ဝဲဒၣ်လၢစီၤယိၤသးတဘျီညါအံၤန့ၣ် အဝဲကဲထီၣ်ဝဲဒၣ်စီၤပၤလံ ကမၤနးက့ၤပှၤလီၤ. ဘၣ်ဆၣ်သနာ်က့ဒီး တၢ်လၢစီၤယိၤသးန့ၣ် အတၢ်ပာ်သူၣ်ပာ်သးတဖျၢၣ်န့ၣ် မ့ၢ်တၢ်လၢအဂ့ၤဒိၣ်နီၢ်မးနီၤ. ဖဲလၢအဝဲဟးအိၣ်ဝဲဒၣ်တၢ်လီၢ်တတီၤဂ့ၤတတီၤဂ့ၤန့ၣ် ခီဖျိလၢမ့ၢ်ပှၤတဂၤလၢပာ်ဒိၣ်ယွၤ အတၢ်ပာ်သးတဖျၢၣ်န့ၣ်ဂ့ၤဝဲဒၣ်အဃိန့ၣ် ပထံၣ်ဘၣ်လၢ အဝဲအါတက့ၢ်န့ၣ်ကဲဝဲဒၣ်တၢ်ခိၣ် ဘၣ်တၢ်နာ်န့ၢ်အီၤနီၤ. အဃိန့ၣ် အဝဲတဲဝဲဒၣ်ဒ်လဲၣ်န့ၣ် တမ့ၢ်လၢသုဆါလီၤကွံာ်ယၤဘၣ်, မ့မ့ၢ်တခီန့ၣ် ကစၢ်ယွၤကတဲာ်ကတီၤနီၤ, အဲၣ်ဒိးတဲဒၣ်လၢကစၢ်ယွၤကတဲာ်ကတီၤဝဲဒၣ်ဒ်သိးဒီး သုကပူၤဖျဲးလၢတၢ်သးဝံၣ်လီၤဒိ, ဒီးအဒိန့ၣ် အန့ၣ်ပှၤကိးဂၤ ပကတဲ ပှၤအါဂၤစ့ၢ်ကီးကပူၤဖျဲးလၢတၢ်သးဝံၣ်လီၤဒိန့ၣ် ကစၢ်ယွၤဆှၢလီၤယၤလီၤ. အဝဲအတၢ်ပာ်သူၣ်ပာ်သးလၢအဒီပုၢ်ဝဲၢ်သ့ၣ်တဖၣ်အဖီခိၣ်န့ၣ် မ့ၢ်တၢ်တခါစ့ၢ်ကီးလၢအဂ့ၤဝဲဒၣ်စ့ၢ်ကီးန့ၣ်လီၤ. အဃိဒီးပထံၣ်ဘၣ်စ့ၢ်ကီးလၢ တၢ်ဝဲအံၤန့ၣ် စီၤယိၤသးဖိနီၢ်ကစၢ်ဒၣ်န့ၣ် ဘၣ်လဲၤခီဖျိဝဲဒၣ်တၢ်နးတၢ်ဖှီၣ်သ့ၣ်တဖၣ်န့ၣ် အါမး ဘၣ်ဆၣ်သနာ်က့န့ၣ် တၢ်နးတၢ်ဖှီၣ်သ့ၣ်တဖၣ် အဖီခိၣ်န့ၣ် ပထံၣ်ဘၣ်က့ၤစ့ၢ်ကီးဝဲဒၣ်လၢ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်စ့ၢ်ကီးန့ၣ် အိၣ်ထီၣ်စ့ၢ်ကီးဝဲဒၣ်စ့ၢ်ကီးန့ၣ်လီၤ. ဒီးပမ့ၢ်က့ၤကွၢ်ကဒါက့ၤလၢပဝဲသ့ၣ်တဖၣ်ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်စ့ၢ်ကီးဒ်န့ၣ်လီၤ. ဒီးတဘျီဘျီစ့ၢ်ကီးန့ၣ် ပကဘၣ်လဲၤခီဖျိဘၣ်တၢ်ကီတၢ်ခဲ ဒီးတၢ်နးတၢ်ဖှီၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်အါမး, ဒီးတၢ်နးတၢ်ဖှီၣ်သ့ၣ်တဖၣ်အံၤအလီၢ်ခံန့ၣ် တၢ်မနုၤကဟဲလဲၣ်န့ၣ် ပမ့ၢ်အိၣ်ဒီးတၢ်စူၢ်တၢ်နာ်လၢအဂၢၢ်အကျၢၤ ပသ့ၣ်ညါလၢပတၢ်ကီတၢ်ခဲ ပတၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ကဟဲထီၣ်ဝဲဒၣ်စ့ၢ်ကီးလၢ ပဝဲသ့ၣ်တဖၣ်ပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒီးတဘျီ ကဘီတဘ့ၣ်န့ၣ် လဲၤတၢ်လၢပီၣ်လဲၣ်ပူၤ, ဒီးလဲၤတၢ်လၢပီၣ်လဲၣ်ပူၤဒီး ဘၣ်သဂၢၢ်န့ၢ်ဝဲဒၣ်ကလံၤမုၢ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤအါဂၤန့ၣ် ပတဲလဲၣ် ပှၤအါဂၤန့ၣ် ဘၣ်သံကွံာ်ဝဲဒၣ်ခဲလၢာ်ခဲဆ့, ဒီးအိၣ်တ့ၢ်ဝဲဒၣ်ပှၤထဲတဂၤန့ၣ်လီၤ. ဒီးပှၤအိၣ်တ့ၢ်ထဲတဂၤန့ၣ် ပူၤဖျဲးဘၣ်ဆၣ်သနာ်က့ဒီး ကအီၣ်ကအီတၢ်အဂီၢ်န့ၣ် ပတဲလဲၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢအဝဲအဂီၢ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲဆ့ၣ်နီၤဝဲဒၣ်လၢ ပလဲၣ် ပီၣ်လဲၣ်ကပၤဒီး ဖဲန့ၣ်အဆၢကတီၢ်န့ၣ် အဝဲဆိကမိၣ်ဝဲဒၣ်နီၤ, ကဘၣ်မၤဝဲဒၣ်ဒ်လဲၣ်. ဒီးဖဲန့ၣ်အဆၢကတီၢ်န့ၣ် အဝဲထံၣ်ဝဲဒၣ် သ့ၣ်ကူလၢ်သ့ၣ်တဖၣ် ဝၣ်ကူလၢ်သ့ၣ်တဖၣ် ကဘီအက့အခီသ့ၣ်တဖၣ်မ့ၢ်ဂ့ၤ, ဒီးအဝဲဟံးန့ၢ်ဝဲဒၣ် အဝဲဟံးန့ၢ်ဝဲဒၣ်ဒီး ပတဲလဲၣ် ဟံးန့ၢ်ဝဲဒၣ်ဒီး တ့ထီၣ်ဝဲဒၣ်ဒဲဖိတဖျၢၣ်နီၤ, တ့ထီၣ်ဝဲဒၣ်ဒဲဖိတဖျၢၣ် ဒီးတ့န့ၢ်ဝဲဒၣ်ဒ်သိး plastic တနီၤစ့ၢ်ကီး အဝဲမၤန့ၢ်ဝဲဒၣ်ဒ်သိးအခိၣ်သ့ၣ်တဖၣ်. ဒီးဖဲန့ၣ်အဆၢကတီၢ်န့ၣ် အဝဲအိၣ်စ့ၢ်ကီးဒီးတၢ်အီၣ် ပတဲ ဖဲလၢကဘီဟးဂီၤဖဲန့ၣ်အဆၢကတီၢ်န့ၣ် အဝဲအိၣ်တ့ၢ်ဒီးတၢ်အီၣ်တၢ်အီသ့ၣ်တဖၣ်န့ၣ် တဆဲးတမှဲဒံး. ဒီးဖဲန့ၣ်အဆၢကတီၢ်န့ၣ် အဝဲဆိကမိၣ်ဝဲဒၣ်လၢတၢ်အီၣ်တၢ်အီသ့ၣ်တဖၣ်န့ၣ် ဒ်သိးသးအီၣ်န့ၣ် ကဘျဲအီၣ်ဘျဲအီဒံးတနွံအဂီၢ်လီၤ. ဒီးသးကခိးဝဲဒၣ်ကဘီလၢကဟဲမၤစၢၤသးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲ မၤဝဲဒၣ်ဒ်လဲၣ်န့ၣ် တနံၤဘၣ်တနံၤ တသီဘၣ်တသီ အိၣ်ဝဲဒၣ်တသီ ခံသီ သၢသီ, ဒီးဖဲန့ၣ်ဆိကမိၣ်ဝဲဒၣ်လၢကဘီန့ၣ် ကဟဲဝဲဒၣ်တဘ့ၣ်ဘ့ၣ်လၢကဟဲမၤစၢၤအီၤန့ၣ်လီၤ. ဘၣ်ဆၣ်သနာ်က့ဒီးကဘီန့ၣ်တဟဲနီတဘ့ၣ်ဘၣ်. ဒီးဖဲန့ၣ်အဆၢကတီၢ်န့ၣ် တုၤလၢလွံၢ်သီတသီ, ဒီးအဝဲဆိကမိၣ်ဝဲဒၣ်တဘျီညါအံၤဒုး တမ့ၢ်ပှၤကဟဲမၤစၢၤယၤနီတဂၤလၢၤဘၣ်. ဒီးဖဲလၢအဝဲဃၣ်ဃီၤဝဲဒၣ်အသးလၢကက့ၤဝဲဒၣ်လၢအဒဲ, အဒဲဖိအဆၢကတီၢ်န့ၣ် ဖဲန့ၣ်အဆၢကတီၢ်န့ၣ် ထံၣ်ဝဲဒၣ်လၢ ဒဲတဖျၢၣ်န့ၣ် မ့ၣ်အူအီၣ်ဝဲဒၣ်ဒီတဖျၢၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲ အသးဟးဂီၤနီၤ, အသးဟးဂီၤဒီး ဆိကမိၣ်ဝဲဒၣ်လၢတဘျီညါအံၤန့ၣ် အိၣ်တ့ၢ်ဒၣ်လၢကဘၣ်သံန့ၣ်လီၤ. ဒီးဖဲလၢအဝဲဆိကမိၣ်ဒၣ်ဒ်န့ၣ်အဆၢကတီၢ်န့ၣ် ကဘီတဘ့ၣ်န့ၣ် ကဘီဟဲသီၣ်ဝဲဒၣ်တဘ့ၣ်, ကဘီဟဲသီၣ်တဘ့ၣ်ဒီး ဖဲန့ၣ်အဆၢကတီၢ်န့ၣ် ကဘီတဘ့ၣ်န့ၣ် ဟဲလီၤလိၤဆူအဝဲအိၣ်တၢ်အလီၢ်လီၤ. ဟဲလီၤလိၤဆူအဝဲအိၣ်တၢ်အလီၢ်ဒီး ကဘီတဘ့ၣ်န့ၣ်ဟဲတုၤဒီးလၢအဝဲအိၣ်ဒီးတဲဝဲဒၣ်လၢပထံၣ်ဝဲဒၣ်လၢနဟ့ၣ်ဝဲဒၣ် တၢ်ပနီၣ်လၢအမ့ၢ်ဝဲဒၣ်မ့ၣ်အူအလုၢ်နီၤ, မ့ၣ်အူအလုၢ်သ့ၣ်တဖၣ်အဃိန့ၣ်ဒီး ပဟဲဒီးပသ့ၣ်ညါလၢ ပှၤဘၣ်ကီဘၣ်ခဲအိၣ်ဖဲဖဲအံၤအဃိဒီး ပဟဲဒီးပဟဲမၤစၢၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤတဂၤန့ၣ် ဖဲမုၢ်ကၢၢ်န့ၣ် အဝဲဆိကမိၣ်ဝဲဒၣ်လၢ ပတဲလဲၣ် ဆိကမိၣ်ဝဲဒၣ်လၢကသံ တၢ်အိၣ်မူန့ၣ် ကတၢၢ်လၢအဝဲအဂီၢ်လံ. ဘၣ်ဆၣ်သနာ်က့ လၢတၢ်တပာ်သူၣ်ပာ်သးအပူၤန့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟဲခီဖျိအသးလၢတၢ်နးတၢ်ဖှီၣ်အပူၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးပဝဲသ့ၣ်တဖၣ်စ့ၢ်ကီး ပတၢ်အိၣ်မူပူၤစ့ၢ်ကီးမ့ၢ်တၢ်ဒ်န့ၣ်လီၤ. ပကဘၣ်လဲၤခီဖျိတၢ်အိၣ်အါမး, ဘၣ်ဆၣ်သနာ်က့ဒီးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ကဟဲဝဲဒၣ်လၢတဘျီဘျီန့ၣ် ကဟဲဝဲဒၣ်လၢကျဲအါဘိန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဖိခံဘီတဘီန့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤပျိၢ်လီၤဆီအသးလၢတၢ်ဆူးတၢ်ဆါအပူၤ, တၢ်ဆိၣ်ဂ့ၤပျိၢ်လီၤဆီအသးလၢတၢ်ဆူးတၢ်ဆါအပူၤ. ပမ့ၢ်က့ၤကွၢ်က့ၤဖဲလၢခံကရံၣ်သူးအဆၢဒိၣ် 12 နွံ 10 ဖဲန့ၣ် ပကထံၣ်ဘၣ်စ့ၢ်ကီးဝဲဒၣ်လၢစီၤပီလူးနီၢ်ကစၢ်ဒၣ်ဝဲ အဝဲတဲဝဲဒၣ်ဒ်လဲၣ်န့ၣ်, အဝဲ အိၣ်ဝဲဒၣ်လၢနီၢ်ခိအတၢ်ဂံၢ်စၢ်ဘါစၢ်အပူၤဒီး အဝဲစံးဝဲဒၣ်ဒ်လဲၣ်န့ၣ်, တၢ်ဆူၣ်တၢ်မဲအိၣ်လၢယဖံးလၢ်ညၣ်လၢ်အပူၤန့ၣ် ယဃ့ဘါထုကဖၣ်တၢ်သၢဘျီညါနီၤ, ယဃ့ဘါထုကဖၣ်တၢ်သၢဘျီညါ, ဘၣ်ဆၣ်ကစၢ်ယွၤတဲဘၣ်ယၤလၢ ယဘျုးယဖှိၣ်အါလံလၢနဂီၢ်လံ. ဒီးဖဲန့ၣ်အဆၢန့ၣ် စီၤပီလူးန့ၣ် စံးဝဲဒၣ်ဒ်လဲၣ်န့ၣ်, ယဆိယကမီၤလၢထီၣ်ပှဲၤထီၣ်လၢယတၢ်ဂံၢ်စၢ်ဘါစၢ်အပူၤလီၤ. လၢတၢ်န့ၣ်အဃိန့ၣ် ယသးခု ဒီးယပာ်ကဖၢလၢယသးလၢယတၢ်ဂံၢ်စၢ်ဘါစၢ်အဃိစ့ၢ်ကီးန့ၣ်လီၤ. ဒီးယအဲၣ်ဒိးအုၣ်စ့ၢ်ကီးယသးဘၣ်ဃးဒီးနီၤ, တၢ်ဆိၣ်ဂ့ၤပျိၢ်လီၤဆီအသးလၢတၢ်ဆူးတၢ်ဆါအပူၤစ့ၢ်ကီးန့ၣ်လီၤ. ဖဲလၢ 2016 ဖဲန့ၣ်နီၤ, 2016 ဖဲန့ၣ်, ဖဲန့ၣ်အခါန့ၣ် ယမၤလိဒံးတၢ်လၢယသဝီတကပၤ, ဒီးဖဲန့ၣ်အဆၢကတီၢ်နီၤ, ယမိၢ်နီၤ, ယမိၢ်န့ၣ် အဝဲန့ၣ်မ့ၢ်ပှၤတဂၤလၢဟဲလီၤစၢၤလီၤသွဲၣ်ဝဲဒၣ်လၢပှၤသူခိၣ်ဖိ, ဘၣ်ဆၣ်သနာ်က့ဒီး စီၤအံၤစီၤဃီဒီးယပၢ်ဝံၤမး ကဲထီၣ်ဝဲဒၣ်ပှၤခရံာ်ဖိ, ဒီးယထံၣ်ဘၣ်စ့ၢ်ကီးလၢယမိၢ်န့ၣ် တဘျီဘျီန့ၣ် အတၢ်စူၢ်တၢ်နာ်သ့ၣ်တဖၣ်န့ၣ် တဘျီဘျီန့ၣ်မၤသးဒ်သိးလီၤ, တကဒံကဒါနီၤ, အဲၣ်ဒိးကဒံကဒါဝဲဒၣ်, အဲၣ်ဒိးကဒံကဒါဝဲဒၣ်, ဒီးဖဲန့ၣ်အဆၢကတီၢ်န့ၣ် ဖဲ 2016 နံၣ်န့ၣ် အဝဲမၤတကဲဖးဒိၣ်ဒိၣ်, မၤတကဲဖးဒိၣ်ဒိၣ်န့ၣ် တုၤဒၣ်လဲာ်လၢ ကွၢ်ဝဲဒၣ်ပမဲာ်ဒီးတဲဝဲဒၣ်န့ၣ် နကဲမတၤလဲၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် ယဝဲၢ်လၢအဒိၣ်ကတၢၢ်တဂၤန့ၣ် အဝဲန့ၣ် ထီၣ်ကၠိဒီးကဘၣ်လဲၤဟံးဝဲဒၣ်ဘှဲ, ပဝဲဒၣ်ခဲမုၢ်ဆ့ၣ်န့ၣ် ကဘၣ်လဲၤဟံးဘှဲလီၤ. ဘၣ်ဆၣ်သနာ်က့ ယမိၢ်န့ၣ်တဲဒၣ်တဘၣ်ဟးတဂ့ၤဒီး ကွၢ်ဝဲဒၣ်ယဝဲၢ်နီၤ အဒိၣ်ကတၢၢ်တဂၤမဲာ်ဒီးတဲဒၣ်ဒ်လဲၣ်န့ၣ်, နကဲမတၤလဲၣ်. ယဆိကမိၣ်မ့ၢ်နီၤ အီ ယဝဲၢ်အိၣ်ယမဲာ်ညါဧါ, ယတဒုးလီၤယမဲာ်ထံနီတစဲးဘၣ် ယတဲ. ယဆိကမိၣ်ဟီၣ်ခိၣ်ချၢယသးမးကတၢၢ်နီၤ, ဒီးဖဲန့ၣ်အဆၢကတီၢ်န့ၣ် ယတဲယတဒုးလီၤယမဲာ်ထံဘၣ်. ဘၣ်မနုၤအဃိလဲၣ်န့ၣ် တုၤဒၣ်လဲာ်လၢပှၤတဂၤမ့ၢ်သံကွၢ်နၤလၢ နမိၢ်တဂၤမ့ၢ်သံကွၢ်နၤလၢ နမ့ၢ်မတၤလဲၣ်အီၤန့ၣ်, ပတဲလဲၣ်, လၢနဂီၢ်န့ၣ် ကကဲထီၣ်ဝဲဒၣ်တၢ်သးတမုာ်ဖးဒိၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် ယက့ၤဆိကမိၣ်က့ၤ ယမိၢ်တဂၤဘၣ်မနုၤဃိလဲၣ်, တၢ်ဆူးတၢ်ဆါန့ၣ် ဟဲကဲထီၣ်အသးလၢသွံၣ်ထံလီၤ, တၢ်လၢပှၤပိာ်မုၣ်န့ၣ် ဟဲကဲထီၣ်အသးလၢသွံၣ်ထံလၢအခီၣ်ထံးန့ၣ်. ဒီးဖဲန့ၣ်အဆၢကတီၢ်န့ၣ် ယမၤတၢ်မနုၤမးတဘၣ်ဘၣ်. ဖဲန့ၣ်အဆၢကတီၢ်န့ၣ် ယထီၣ်ကၠိလီၤ, ဒီးယဃ့ဘါထုကဖၣ်ကစၢ်ယွၤဒ်လဲၣ်န့ၣ်, ကစၢ်ယွၤဧၢ, ယမိၢ်နမ့ၢ်မၤဒ်လဲၣ်ဒ်လဲၣ်ဘၣ်ဆၣ်န့ၣ် တဘၣ်ဒုးပျုၢ်ဒံးအီၤတဂ့ၤ, တၢ်လၢပှၤမ့ၢ်ပျုၢ်န့ၣ် နးဒိၣ်န့ၢ်ဒံးဝဲဒၣ်ပှၤသံတဂၤလီၤ. ဒီးဖဲန့ၣ်အဆၢကတီၢ်န့ၣ် ယဃ့ဘါထုကဖၣ်ဒ်န့ၣ်, ဒီးယမိၢ်န့ၣ်မၤသးတၢ်ကိးညါတဘျီဘျီ တကိးညါတဘျီဘျီ ကတိၤတၢ်လၢ မၤတဘျီတဘျီလၢကတိၤပသးတၢ်လီၤတသ့ၣ်ညါနၤ. ဒီးဖဲန့ၣ်အဆၢကတီၢ်န့ၣ် ယတဲယဝဲၢ်ဒီး ခဲမုၢ်ဆ့ၣ်နကဘၣ်လဲၤဝဲဒၣ် နကဘၣ်လဲၤဟံးဘှဲန့ၣ် လဲၤအီၤ တလိၣ်ဘၣ်ယကကွၢ်နီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲလဲၤဝဲဒၣ် လဲၤဝဲဒၣ်တတၢ်ဒီးဟဲက့ၤဝဲဒၣ်လၢယဝဲၢ်န့ၣ် ဒီးမၤသးဖဲန့ၣ်တဘျီဒီးယမိၢ်န့ၣ် က့ၤကိးညါက့ၤနီၤ, က့ၤကိးညါက့ၤ, ဒီးဖဲလၢ 2020, ဖဲမဟါ 2020 ဖဲလၢထံကီၢ်တၢ်အိၣ်သးတၢ်တဘၣ်လီၢ်ဘၣ်စး, ဒီး လဲၣ်, ဒီး COVID ဒီးဖဲန့ၣ်အဆၢကတီၢ်နီၤ, COVID ဖဲန့ၣ်အဆၢကတီၢ်န့ၣ် ယဲန့ၣ်ဘၣ် ဖဲန့ၣ်အဆၢကတီၢ်န့ၣ် ယဟဲအိၣ်ဝဲဒၣ်လၢတီအူဖဲဖဲအံၤ, ဒီးယမိၢ်ယပၢ်ယဒီပုၢ်ဝဲၢ်သ့ၣ်တဖၣ်န့ၣ် အိၣ်လၢသဝီ ဒီးအါတက့ၢ်ယမိၢ်ယပၢ်သ့ၣ်တဖၣ်န့ၣ် မ့ၢ်မၤတကဲလၢတတဲယၤဘၣ်. ဘၣ်ဆၣ်သနာ်က့ဒီး မ့ၢ်တတဲယၤဘၣ်ဆၣ်သနာ်က့န့ၣ် တၢ်လၢယၤန့ၣ် ကစၢ်ယွၤ ပကတဲ ကစၢ်ယွၤအဲၣ်ယၤနီၤ, ယအဲၣ်ဒိးတဲ ကစၢ်ယွၤအဲၣ်ယၤဒ်လဲၣ်န့ၣ်, ယမိၢ်ယပၢ်ဘၣ်တၢ်မနုၤလဲၣ်န့ၣ်, လၢယတၢ်မံမီၢ်ပူၤန့ၣ် ယမံမီၢ်ထံၣ်အဝဲသ့ၣ်န့ၣ် တခါခါန့ၣ်တခါခါလံ. တမ့ၢ်လၢယနာ်ဝဲဒၣ်ပတဲတၢ်မံမီၢ်ဘၣ်. ဘၣ်မနုၤအဃိလဲၣ်, အါတက့ၢ်ဒ်သိးမၤသးဒ်သိး ဟဲဒုးသ့ၣ်နီၣ်ထီၣ် ဟဲဒုးသ့ၣ်ညါယၤစ့ၢ်မ့ၢ်နီၤ, ယအဲၣ်ဒိးတဲ. ဒီးဖဲန့ၣ်အဆၢကတီၢ်န့ၣ် ယမံမီၢ်ထံၣ်န့ၣ် တၢ်ဝဲဒၣ်ကဘၣ်တခါခါလီၤ. ယမိၢ်န့ၣ် အါတက့ၢ်န့ၣ် အဝဲဆဲးယၤဖိခဲအံၤခဲအံၤလီၤ, ဆဲးယၤဖိခဲအံၤခဲအံၤလီၤ. ဘၣ်ဆၣ်သနာ်က့ဒီး တဆဲးယၤဖိအိၣ်ဖးယံာ်ဒီး ယဆိကမိၣ် ယမိၢ်တဂၤ ဘၣ်မနုၤတဆဲးလၢယၤဖိအါလဲၣ်နီၤ. ဘၣ်မနုၤအဃိလဲၣ် အဝဲသ့ၣ်တဖၣ်မ့ၢ်ဆဲးယၤဖိန့ၣ် ကဘၣ်ဟဲ ကဘၣ်ဟဲထီၣ်ဝဲဒၣ်လၢဟဲတတီၤမး ဟဲဆဲးန့ၢ်မ့ၢ်နီၤ, ပကဆဲးအီၤဒ်န့ၣ်တန့ၢ်ဘၣ်. ဒီးယဆိကမိၣ်ဘၣ်တၢ်မနုၤလဲၣ်, ဘၣ်ဆၣ်သနာ်က့ ယမံမီၢ်ထံၣ်ယမိၢ်န့ၣ် လၢယတၢ်မံမီၢ်ပူၤန့ၣ် ယထံၣ်ဝဲဒၣ်လၢ မ့ၣ်အူသ့ၣ်တဖၣ်န့ၣ် ကဝီၤဃာ်လီၤနီၤ. ဒီးဖဲန့ၣ် ယလူပံာ်မ့ၣ်အူလီၤ, ဘၣ်ဆၣ်ယလူပံာ်တန့ၢ်ဘၣ်. ဒီးဖဲန့ၣ်အဆၢကတီၢ်န့ၣ် ယအိၣ်ဝဲဒၣ်တသီခံသီန့ၣ် ယပုၢ်တဂၤဟဲတဲပျးမ့ၢ်နီၤ, အမိၢ်မၤတကဲဘၣ်န့ၣ်, ဘၣ်ဆၣ်သနာ်က့ကိးညါလံ, ကိးညါမးန့ၣ် ဟဲတဲပျးက့ၤယၤလီၤမ့ၢ်နီၤ, မၤတကဲအဆၢကတီၢ်တဟဲတဲပျးယၤဘၣ်. ယမိၢ်န့ၣ်မၤတကဲတုၤဒၣ်လဲာ်န့ၣ် တသ့ၣ်ညါပှၤညီနီတဂၤလၢၤဘၣ်, တသ့ၣ်ညါပှၤညီနီတဂၤလၢၤ. ပှၤမ့ၢ်ဟဲသံကွၢ်အီၤ နသ့ၣ်ညါကီယၤညါ, ဒီးဖဲန့ၣ်အဆၢကတီၢ်န့ၣ် အဝဲတဲဒၣ်လၢ တၢ်သ့ၣ်ညါနၤ နကဲလီၤဆီတဘ့ၣ်လီၤ. အဝဲဟဲတဲပှၤညီလၢကဲဆီခဲလၢာ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲန့ၣ်ပတဲလဲၣ် တသ့ၣ်ညါပှၤညီနီတဂၤဘၣ်. ယပုၢ်ဒူၣ်စိပိစိ တစ့ဝံၤစါနီတဂၤလၢၤ, တသ့ၣ်ညါဝဲဒၣ်, ယမိၢ်တသ့ၣ်ညါနီတဂၤလၢၤဘၣ်နီၤ. အိၣ်က့ၤဒၣ်ယပၢ်ဘၣ်ကွၢ်အီၤတဂၤလီၤနီၤ. ဒီးဖဲန့ၣ်အဆၢကတီၢ်န့ၣ် အါတက့ၢ်န့ၣ်လၢပှၤအါဂၤမဲာ်ညါန့ၣ် ယပာ်မးအသးလီၤ. ဘၣ်ဆၣ်သနာ်က့န့ၣ် ယမ့ၢ်က့ၤလီၤလၢယလီၢ်မံပူၤန့ၣ် ယဃ့ဘါထုကဖၣ်နီၤ. ယဃ့ဘါထုကဖၣ်ကစၢ်ယွၤဒီး လၢတၢ်မဲာ်ထံမဲာ်နိအပူၤန့ၣ် ယတဲကစၢ်ယွၤ, ယတဲကစၢ်ယွၤဒ်လဲၣ်, ကစၢ်ယွၤ ကွၢ်ထွဲန့ၣ်ယမိၢ်မး, ယနာ်သပှၢ်ကတၢၢ်လၢမၤတကဲဘၣ်ဆၣ်သနာ်က့န့ၣ် ကဘၣ်ကိးညါက့ၤလီၤနီၤ. ယတဲ ယဃ့ဘါထုကဖၣ်ဒ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ယအိၣ်ယံာ်ယံာ်ဒီး ဆိကမိၣ်ယကဘၣ်က့ၤလီၤနီၤ. ဖဲန့ၣ်ပကက့ၤအဆၢကတီၢ်န့ၣ် ထံကီၢ်တၢ်အိၣ်သးဒီး ပက့ၤကျဲတညီဘၣ်နီၤ, ပက့ၤကျဲတညီဘၣ်. ဒီးဖဲန့ၣ်အဆၢကတီၢ်န့ၣ် ယမၤဒ်လဲၣ်န့ၣ် ယအိၣ်ဒီးတုၤလၢ 11 လါဘၣ်ဖဲန့ၣ်အဆၢကတီၢ်ဒီး ယက့ၤဒီး ယက့ၤန့ၣ်ကျဲန့ၣ် ယက့ၤလၢကစၢၢ်ခိၣ်အကျဲ ယက့ၤကီကီခဲနီၤ, ယတက့ၤဘူးနီတဘျီစံးဘၣ်. ဒီးယက့ၤဝဲဒၣ် ယက့ၤတုၤဘၣ်ဂ့ၤဂ့ၤဘၣ် ယမိၢ်န့ၣ်ကိးညါ, ဒီးယက့ၤတုၤန့ၣ် ယထံၣ်တၢ်လီၤဆီမၤအသးတခါဒ်လဲၣ်န့ၣ် ယမိၢ်န့ၣ်နီၤ တဒ်သိးလၢညါလၢၤဘၣ်, တဒ်သိးလၢညါလၢၤစ့ၢ်ဘၣ်. လၢညါန့ၣ် အဝဲကတိၤတၢ်အါ ကတိၤတၢ်စူၤနီၤ, ဒီး ပကတဲလဲၣ် လၢညါစိၤမ့ၢ်တအိၣ်ဘှံးနံၤစိၤလၢမ့ၢ်လဲၤဘါယွၤစိၤလၢကလဲၤဘါဒီးယၤ အလိၤစိသၢဘျီ ပှၤဘါယွၤသၢဘျီန့ၣ် ကလဲၤတၢ်တဘျီလီၤ. ဒီးဘၣ်ဆၣ်သနာ်က့ခဲအံၤတဘျီန့ၣ် ယမိၢ်န့ၣ်လီၤဆီတမံၤဒ်လဲၣ်န့ၣ် စးထီၣ်လၢအဝဲမၤတကဲဝံၤအလီၢ်ခံန့ၣ် မုၢ်မဆါခီန့ၣ် အဝဲဟံးထီၣ်ဝဲဒၣ်လံာ်စီဆှံတဘ့ၣ်လံ ဒီးတဲဒၣ်ပကဘါယွၤ, ပကဘါယွၤ, ဒီးတၢ်မ့ၢ်တပူၤပူၤ ပမ့ၢ်အိၣ်လၢဟံၣ်န့ၣ် ပမ့ၢ်တဲဒၣ်ပကလုၢ်မ့ၢ်သီၣ်ဒိၣ်လၢအဝဲတအဲၣ်ဝဲဒၣ်ဘၣ်, တဲဒၣ်တဲအမ့ၢ်ဆံးဒီး ပှၤတဘၣ်တဲအသီၣ်ဒိၣ်ဘၣ်. ယဆိကမိၣ်ယမိၢ်တဂၤဘၣ်မနုၤဃိလဲၣ် ဖဲန့ၣ်အဆၢကတီၢ်န့ၣ် ယထံၣ်ဘၣ်တခါက့ၤလၢတၢ်လီၤဆီမၤအသးနီၤ, လၢအဝဲဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဝံၤအလီၢ်ခံန့ၣ် တၢ်လီၤဆီမၤအသးတမံၤဝဲန့ၣ် ကဲထီၣ်ဝဲဒၣ်တၢ်သူၣ်မံသးမုာ်လၢယဂီၢ်တခါမ့ၢ်နီၤ, ယအဲၣ်ဒိးတဲဒၣ်လၢ အဝဲတၢ်ဆီတလဲမၤအသးတခါနီၤ, ဒီးအဝဲအၢၣ်လီၤဝဲဒၣ်အသးဒ်လဲၣ်န့ၣ် တၢ်မ့ၢ်ဆိၣ်က့ၤနီၤ တၢ်မ့ၢ်ဘျါက့ၤန့ၣ်ဒီး လၢတၢ်အိၣ်ဖှိၣ်အတၢ်ဖံးတၢ်မၤပူၤန့ၣ် တၢ်လၢတၢ်မၤသ့ တၢ်လၢတၢ်လၢ်လၢအိၣ်လၢတၢ် တၢ်မၤမ့ၢ်သ့န့ၣ် တၢ်ကဟ့ၣ်လီၤခဲလၢာ်လီၤ. ဒီးမ့ၢ်နီၢ်ကီၢ်လီၤနီၤ လၢယမိၢ်န့ၣ် အဝဲန့ၣ် အိၣ်ဘှံးန့ၣ်ဆိလၢဂီၤခီဂီၤသီန့ၣ် အဝဲကိးပၢၢ်ထီၣ်ပှၤလံ ကိးပၢၢ်ထီၣ်ဆိလဲၤဘါယွၤနီၤ. တဘျီဃီန့ၣ် အဝဲန့ၣ် မ့ၢ်တၢ်တခါလၢလီၤဆီဒိၣ်န့ၢ်ဒံးလၢအပူၤကွံာ်မ့ၢ်နီၤ ယက့ၤလၢအပူၤကွံာ်ဆိတဒံးဘၣ်နီၤ. ဒီးယထံၣ်ဘၣ်စ့ၢ်ကီးလၢတၢ်အိၣ်ဖှိၣ်တၢ်ဖံးတၢ်မၤပူၤန့ၣ် ပှၤလၢအဝဲမၤဝဲသ့တမံၤတမံၤန့ၣ် အဝဲမၤဝဲဒၣ်ခဲလၢာ် ဒီးတၢ်လီၤဟူမ့ၢ်အိၣ်နာ်က့န့ၣ် တဘျီဘျီန့ၣ် ယမၢအီၤနီၤ ယမၢဒၣ်အဝဲမၤဝဲဒၣ်နီၤ. လၢညါန့ၣ် နမ့ၢ်မၢအီၤန့ၣ် တမၤဝဲဒၣ်နီတစဲးဘၣ် တဲတၢ်မၤတဘၣ်ဘၣ်န့ၣ် ဘၣ်ဆၣ်ခဲအံၤမၤဘၣ်ဂ့ၤတဘၣ်ဂ့ၤန့ၣ် ပှၤမ့ၢ်မၢန့ၣ်မၤဝဲဒၣ်နီၤ မၤဝဲဒၣ်. အဃိန့ၣ် ယအဲၣ်ဒိးတဲဒၣ်လၢတၢ်ဆူးတၢ်ဆါအပူၤတဘျီစ့ၢ်ကီးန့ၣ် တၢ်ဆိၣ်ဂ့ၤန့ၣ် ပျိာ်လီၤဆီအသး ခီဖျိလၢဟ့ၣ်အါထီၣ်က့ၤပှၤလၢတၢ်စူၢ်တၢ်နာ်သ့ၣ်တဖၣ်မ့ၢ်ဂ့ၤ မၤဂၢၢ်မၤကျၢၤထီၣ်က့ၤဝဲဒၣ် ပတၢ်စူၢ်တၢ်နာ်သ့ၣ်တဖၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးပသ့ၣ်ညါဘၣ်စ့ၢ်ကီးလၢ တၢ်ဆူးတၢ်ဆါ အကတီၢ်ဒၣ်လဲာ်န့ၣ် တဘျီဘျီန့ၣ် ပကဘၣ်ကွၢ်ဆၢၣ်မဲာ်တၢ်အိၣ်အါမးမ့ၢ်နီၤ. တၢ်လၢတၢ်ဆူးတၢ်ဆါမ့ၢ်ဘၣ်ပှၤန့ၣ် မတၤတဂၤမးအိၣ်တမုာ်ဘၣ်လဲၣ် ခီဖျိစ့ၢ်ကီးတပျီဘၣ်. ဘၣ်ဆၣ်သနာ်က့ဒီးပသ့ၣ်ညါလၢတၢ်သ့ၣ်တဖၣ်ဂ့ၤဝံၤအလီၢ်ခံန့ၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ကဟဲအိၣ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတဘျီန့ၣ်ပှၤအဲကလံးနီၤ ပှၤအဲကလံးလၢအထူးတီၤဒီမိၢ်ဝၤဝဲဒၣ်ခံဂၤန့ၣ်လီၤ. ဒီးအဝဲသ့ၣ်ဒီမိၢ်ဝၤခံဂၤန့ၣ် လဲၤဝဲဒၣ်လၢကစၢၢ်ခိၣ်နီၤ လဲၤဝဲဒၣ်လၢကစၢၢ်ခိၣ်ဒီးဖဲန့ၣ်အဆၢကတီၢ်န့ၣ် ပတဲဒၣ်ဟးဝဲဒၣ်နီၤ လဲၤဝဲဒၣ်ဒီးဖိခွါတဂၤ, ဒီးဖိခွါဖိတဂၤန့ၣ် အဝဲလဲၤတုၤဝဲဒၣ်လၢ ရ့ၣ်ကီၢ်ပူၤနီၤ ဖဲန့ၣ်အဆၢကတီၢ်န့ၣ် အဝဲစံၣ်လီၤဝဲဒၣ် စံၣ်လီၤဝဲဒၣ်ဒီး လီၤအုးဝဲဒၣ်လၢထံန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤသူၣ်တၢ်ဖျးတၢ်အဖိခွါ သးစၢ်ဝဲဒၣ်ဖဲန့ၣ်တဂၤ, ဒီးဖဲန့ၣ်အဆၢကတီၢ်န့ၣ် အဝဲထံၣ်ဝဲဒၣ်ဖိသၣ်တဂၤအံၤတဘျီဃီဒီး အဝဲလဲၤမၤစၢၤဝဲဒၣ်ဖိသၣ်တဂၤအံၤဒီး ဟဲက့ၤဒီး တဲလဲၣ် ဟဲက့ၤစိာ်ထီၣ်က့ၤဝဲဒၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် တဲလဲၣ် အဲကလံးနီၤ ပှၤထူးပှၤတီၤဒီမိၢ်ဝၤခံဂၤအံၤန့ၣ် တဲဝဲဒၣ်ပှၤသူၣ်တၢ်ဖျးတၢ်ဒီမိၢ်ဝၤခံဂၤအံၤဒီး ယကဘၣ်မၤဘျုးမၤဖှိၣ်ဒီးမၤစၢၤက့ၤနဖိခွါအံၤလၢ တၢ်မနုၤလဲၣ်နီၤ ယအဲၣ်ဒိးမၤဘျုးမၤဖှိၣ်အီၤမး ခီဖျိလၢအဝဲမၤပူၤဖျဲးဒၣ်ယဖိခွါအသးသမူန့ၣ်ဒီး ဒီးဖဲန့ၣ်အဆၢကတီၢ်န့ၣ် ပှၤသူၣ်တၢ်ဖျးတၢ်ဒီမိၢ်ဝၤခံဂၤန့ၣ် တဲဝဲဒၣ်ဒ်လဲၣ်န့ၣ် ယအဲၣ်ဒိးလၢယဖိခွါန့ၣ်ဒီး ဖျိအတီၢ် 10 လံဒီး ကဘၣ်မၤလိဝဲဒၣ်ကသံၣ်တၢ်မၤလိနီၤ. ဘၣ်ဆၣ်သနာ်က့န့ၣ် ကျိၣ်စ့သ့ၣ်တဖၣ်န့ၣ် တအိၣ်ဝဲဒၣ်လၢ ပကဆှၢအီၤဘၣ်နီၤ. ဒီးဖဲန့ၣ်အဆၢကတီၢ်န့ၣ်ဒီး ပှၤအဲကလံး ပှၤထူးပှၤတီၤခံဂၤန့ၣ် ဒီမိၢ်ဝၤခံဂၤန့ၣ် တဲဝဲဒၣ်တလိၣ်ကိၢ်ဘၣ်ဒီး ယကဆှၢအီၤတုၤလၢအဝဲကဲထီၣ်ဝဲဒၣ် ကသံၣ်သရၣ်န့ၣ်လီၤ. မုၢ်ဆ့ၣ်ဃဲၤလီၤနီၤ ပှၤထူးပှၤတီၤဒီမိၢ်ဝၤခံဂၤန့ၣ် ဆှၢဝဲဒၣ်ပိာ်ခွါသးစၢ်တဂၤအံၤတုၤလၢအဝဲဒၣ် အတၢ်ကဲထီၣ်ဝဲဒၣ် ကသံၣ်သရၣ်တဂၤန့ၣ်လီၤ. ဒီးဖဲမုၢ်ကၢၢ်န့ၣ် ပှၤဖိသၣ်လၢအလီၤအုးသံထံတဂၤန့ၣ် မ့ၢ်ဝဲဒၣ် မတၤလဲၣ်န့ၣ် မ့ၢ်ဝဲဒၣ် Winston Churchill လၢအမ့ၢ်ဝဲဒၣ်အဲကလံးကိတိာ်ခိၣ်ကျၢၢ်နီၤ. ဒီးတဘျီန့ၣ် Winston Churchill န့ၣ် အဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်မနုၤတၢ်ဆါလဲၣ်န့ၣ် ပသိၣ်ညိတၢ်ဆါ ပသိၣ်ညိတၢ်ဆါဒီးဖဲန့ၣ်အဆၢကတီၢ်န့ၣ် ပှၤဃုဝဲဒၣ်ကသံၣ်သရၣ်နီၤ. အဲကလံးအစီၤပၤန့ၣ် ဟ့ၣ်လီၤဝဲဒၣ်ကလုၢ်လၢပှၤကဃုဝဲဒၣ် ကသံၣ်သရၣ်လၢကမၤဘျါက့ၤဝဲဒၣ် Winston Churchill အတၢ်ဆါန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤဃုဝဲဒၣ် ကသံၣ်သရၣ်န့ၣ် တဂၤဘၣ်တဂၤ တဂၤဘၣ်တဂၤနီၤ. ဘၣ်ဆၣ်သနာ်က့န့ၣ် ပှၤဃုဝဲဒၣ်တဘၣ်ဘၣ် လၢလီၢ်ခံဒီးပှၤထံၣ်ဝဲဒၣ် ကသံၣ်သရၣ်တဂၤလၢအမ့ၢ်ဒၣ် Doctor Fleming လၢအဝဲမ့ၢ်ဒၣ်ကသံၣ်သရၣ်တဂၤလၢအဝဲမၤကဲထီၣ်ဝဲဒၣ် penicillin နီၤ. ဒီးဖဲန့ၣ်အဆၢကတီၢ်န့ၣ် တုၤလၢ Winston Churchill န့ၣ် အဝဲထံၣ်ဝဲဒၣ် Doctor Fleming တဘျီဃီန့ၣ် အဝဲကိးပသူထီၣ်ဝဲဒၣ်လီၤ. ဘၣ်မနုၤအဃိကိးပသူထီၣ်ဝဲဒၣ်လဲၣ်န့ၣ် လၢအဝဲအဖိသၣ်ခါလီၤအုးသံထံခါလၢ ပှၤမၤစၢၤအီၤန့ၣ်မ့ၢ်ဒၣ်အဝဲလီၤ. ဒီးခဲခဲအံၤန့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်ဆါအံၤစ့ၢ်ကီး ပှၤမၤစၢၤအီၤန့ၣ်မ့ၢ်ဒၣ်အဝဲလီၤ. အဃိဒီး ဝဲဒၣ်ကဲထီၣ်စ့ၢ်ကီးတၢ်တခါလၢတၢ်ဆိၣ်ဂ့ၤ တၢ်ဆိၣ်ဂ့ၤလၢ ပတဆိကမိၣ်လၢ ပှၤကမၤစၢၤပှၤဘၣ်, ပှၤကမၤစၢၤပှၤကအိၣ်လၢၤဘၣ်. ဒီးဖဲန့ၣ်အဆၢကတီၢ်န့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟဲအိၣ်ထီၣ်ဝဲဒၣ် သ့ဝဲဒၣ်စ့ၢ်ကီးလၢကျဲအါဘိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပမ့ၢ်က့ၤကွၢ်က့ၤနီၤ ဘၣ်သ့ၣ်သ့ၣ် အဝဲအမိၢ်အပၢ်ခံဂၤမ့ၢ်တဆှၢဝဲဒၣ် Doctor Fleming လၢ ကသံၣ်သရၣ်ကၠိဘၣ်ဒီး ဖဲန့ၣ်အဆၢကတီၢ်န့ၣ် ဘၣ်သ့ၣ်သ့ၣ်န့ၣ် ပှၤကဃုဝဲဒၣ်ကသံၣ်သရၣ်လၢမၤဘျါဝဲဒၣ်အဝဲအတၢ်ဆူးတၢ်ဆါန့ၣ် ဘၣ်သ့ၣ်သ့ၣ်န့ၣ် ပှၤဃုဝဲကကီနီၤ. ဘၣ်ဆၣ်သနာ်က့ဒီး ပထံၣ်ဘၣ်စ့ၢ်ကီးလၢတၢ်ဆိၣ်ဂ့ၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လၢကျဲအါဘိစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးစ့ၢ်ကီးလီၤ ကစၢ်ယွၤန့ၣ်အိၣ်ဒီးတၢ်တိာ်လၢပဝဲသ့ၣ်တဖၣ် တဂၤလၢပဖီခိၣ်ကိးဒံနီၢ်ဂၤဒဲးလီၤ. ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် အိၣ်ဝဲဒၣ်တဂၤတမံၤတဂၤတမံၤလီၤ. ဘၣ်ဆၣ်သနာ်က့ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ် ပသုတပာ်အီၤဒ်အမ့ၢ်တၢ် ပတဲလဲၣ် ပတၢ်ဟဲဝံဟဲစိာ် ပတၢ် တၢ်တခါလၢ ပတဲလဲၣ် ကဲထီၣ်တၢ်တခါလၢပတၢ်အိၣ်မူပူၤတၢ်ကီတၢ်ခဲဒိၣ်ဒိၣ်မုၢ်တဂ့ၤ. ပတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် အဖီခိၣ်န့ၣ် ပကဘၣ်ထံၣ်က့ၤဒၣ်ကစၢ်ယွၤအတၢ်မၤဂ့ၤ ဒီးကစၢ်ယွၤအတၢ်ဘျုးတၢ်ဖှိၣ်သ့ၣ်တဖၣ် ဒီးပတၢ်နာ်ယွၤသ့ၣ်တဖၣ်န့ၣ် ကဘၣ်အါထီၣ်ဝဲဒၣ်လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ အဖီခိၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်ဆိၣ်ဂ့ၤပျိာ်လီၤဆီအသးလၢတၢ်ကိၢ်တၢ်ဂီၤ, တၢ်ဆိၣ်ဂ့ၤပျုၢ်လီၤဆီအသးလၢတၢ်ကိၢ်တၢ်ဂီၤ. ပမ့ၢ်က့ၤကွၢ်ကဒါက့ၤပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူ ပထံၣ်ဘၣ်ပသ့ၣ်ညါဘၣ်ဝဲကိးဒံနီၢ်ဂၤဒဲးလီၤ. အဝဲသ့ၣ်တဖၣ်န့ၣ် ဆိကမိၣ်ဒၣ်လၢကဘၣ်ကဲဝဲဒၣ် ကဘၣ်အိၣ်ဝဲဒၣ်လၢဖၤရိၤအတၢ်ပၢအဖီလာ်, ကဘၣ်မၤဒၣ်တၢ်ဒ်အံၤကိၢ်ကိၢ်ဂီၤဂီၤ, အဝဲသ့ၣ်တဖၣ်န့ၣ် တဆိကမိၣ်ဝဲဒၣ်လၢကပူၤဖျဲးထီၣ်ကွံာ်ဝဲဒၣ်လၢ တၢ်ကဲကုၢ်ဒီးလၢဖၤရိၤအတၢ်ပၢသ့ၣ်တဖၣ်အဖီလာ် အဝဲသ့ၣ်တဖၣ်န့ၣ် တဆိကမိၣ်ဝဲဒၣ်ဘၣ်. ဘၣ်ဆၣ်သနာ်က့ဒီးကစၢ်ယွၤန့ၣ် ကတဲာ်ကတီၤန့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါ ခီဖျိလၢစီၤမိၤၡ့အဃိ, ဒီးကစၢ်ယွၤ ခီဖျိလၢကစၢ်ယွၤ ပာ်ဖျါထီၣ်ဝဲဒၣ် အလၤကပီၤဒီးအစိအကမီၤသ့ၣ်တဖၣ်အဃိန့ၣ် ဖၤရိၤန့ၣ် တူၢ်ဝဲဒၣ်တန့ၢ်လၢၤဘၣ်ဒီး ပျဲလီၤကွံာ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဃိန့ၣ် တၢ်ဝဲန့ၣ်မ့ၢ်တၢ်တခါလၢတၢ်ဆိၣ်ဂ့ၤန့ၣ် ပျုၢ်လီၤဆီအသးလၢတၢ်ကိၢ်တၢ်ဂီၤအဆၢကတီၢ်စ့ၢ်ကီးန့ၣ်လီၤ. အဃိဒီးပသ့ၣ်ညါဘၣ်စ့ၢ်ကီးလၢတၢ်ကိၢ်တၢ်ဂီၤအဆၢကတီၢ်ဒၣ်လဲာ်န့ၣ် ပတၢ်ကိၢ်တၢ်ဂီၤအဆၢကတီၢ်ဒၣ်လဲာ်န့ၣ် တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်အိၣ်ဝဲဒၣ်န့ၣ် ပလၢလီၤဆီဒၣ်တၢ် ပဝဲလၢပမ့ၢ်ဒၣ်ပှၤခရံာ်ဖိသ့ၣ်တဖၣ်န့ၣ် ပတဘၣ်သးပ့ၤနီၣ်ဘၣ်, ပကဘၣ်သ့ၣ်နီၣ်ဝဲဒၣ်ထီဘိစ့ၢ်ကီးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ဖဲအိၣ်မူလၢဟီၣ်ခိၣ်ချၢအဆၢကတီၢ်န့ၣ် ပတအိၣ်ဘၣ်တၢ်မုာ်ထီဘိဘၣ်. ပကဘၣ်လဲၤခီဖျိတၢ်အိၣ်အါမံၤအါမံၤလီၤ. ဒီးယက့ၤဆိကမိၣ်န့ၣ် လၢယဖိသၣ်ခါ ဒီးယဒိၣ်ထီၣ်တဆီတဆီနီၤ, လၢညါန့ၣ် တၢ်ကိၢ်တၢ်ဂီၤတၢ်ကီတၢ်ခဲမ့ၢ်ဘၣ်တစဲးဖိဒၣ်လဲာ်န့ၣ် မၤသးဒ်သိးယတူၢ်တန့ၢ် လဲၤခီဖျိတန့ၢ်ဘၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် ယတဲယသ့ၣ်ညါသး ယအဲၣ်ဒိးသံလီၤ. ယသ့ၣ်ညါဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဝဲန့ၣ်တဘၣ်ဘၣ်. ဒီးတုၤလၢယဟဲမၤလိတၢ်လၢ လံာ်စီဆှံကၠိဒီးဖဲန့ၣ်အဆၢကတီၢ်န့ၣ် ယမ့ၢ်ထံၣ်ဝဲဒၣ်ယသကိးတဘျီဘျီမ့ၢ်နီၤ, ယတဲ ယတအဲၣ်ဒိးသံဒံးဘၣ်, ယတဲ ယတအဲၣ်ဒိးသံဒံးဘၣ်. ဒီးအဝဲသ့ၣ်တဖၣ်တဲ တၢ်မၤ နတဒ်သိးဒီး နတဆီဟံၣ်ဆီဃီဒ်န့ၣ် နသံကမုာ်ဧါ. ယတဲတမ့ၢ်ဒ်န့ၣ်ဘၣ်နီၤ, တမ့ၢ်ဒ်န့ၣ်ဘၣ်. ဘၣ်မနုၤအဃိလဲၣ်, မ့ၢ်ယတမၤဘၣ်ဒံးကစၢ်ယွၤတၢ်ဖံးတၢ်မၤတၢ်နီတမံၤဒ်န့ၣ်, ယမ့ၢ်သံဝဲလၢကစၢ်ယွၤအဂီၢ်န့ၣ် ယတကဲဘျုးကဲဖှိၣ်တၢ်နီတမံၤဒံးဘၣ်နီၤ. ယတဲအီၤဒ်န့ၣ် တမ့ၢ်လၢယတဆီဟံၣ်ဆီဃီဒံးဘၣ်, ယတဲအီၤ ယတမၤဘၣ်ဒံးဝဲဒၣ်ကစၢ်ယွၤတၢ်ဖံးတၢ်မၤတၢ်နီတမံၤဒံးဘၣ်အဃိဒီး ယမ့ၢ်သံန့ၣ် ပတဲလဲၣ် တကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်လၢကစၢ်ယွၤအဂီၢ်နီတမံၤဘၣ်နီၤ. မ့ၢ်လီၤဂာ်ဒ်သိးလၢယဟဲအိၣ်မူဟီၣ်ခိၣ်ချၢန့ၣ် ဂၤယဟဲအိၣ်မူကလီလီၤနီၤ, ယတဲအဝဲသ့ၣ်တဖၣ်ဒ်န့ၣ်မ့ၢ်နီၤ. အဃိဒီးပသ့ၣ်ညါဘၣ်စ့ၢ်ကီးလၢတၢ်ကိၢ်တၢ်ဂီၤအကျါမ့ၢ်ဂ့ၤ, တၢ်ကီတၢ်ခဲအကျါမ့ၢ်ဂ့ၤန့ၣ် ပကဘၣ်ပာ်ဆူၣ်ပသးလီၤ. ပကဘၣ်ပာ်ဆူၣ်ပသးဒီးပကဘၣ်လဲၤခီဖျိလီၤ. ဒီးပထံၣ်ဘၣ်စ့ၢ်ကီးလၢခဲပဒီပုၢ်ဝဲၢ်တနီၤန့ၣ် ဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိးသ့ၣ်တဖၣ်အိၣ်ဝဲဒၣ်အါမး, ဒီးလၢပအိၣ်သုးက့ယဲၢ်ဘၣ်စ့ၢ်ကီးန့ၣ် ပဒီပုၢ်ဝဲၢ်သ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးဘၣ်သုးလီၢ်သုးကျဲလီၤ. ဘၣ်ဆၣ်ယသးတဟး ပတဲပသးတဟးဂီၤ မ့ၢ်ယၤနီၤ, ယက့ၤအိၣ်လၢယသဝီမးန့ၣ် ပတဲလဲၣ် ပဒီပုၢ်ဝဲၢ်တနီၤန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဒီးပဝဲသ့ၣ်တဖၣ်လၢပဘၣ်သုးလီၢ်သုးကျဲလီၤ. ဘၣ်ဆၣ်သနာ်က့န့ၣ် ပှၤအါဂၤန့ၣ်တဲဒၣ်လၢ လဲၤထီၣ်ကတၢၢ်ဂ့ၤန့ၣ် ကၠိလၢကီၢ်မုၢ်တြီၢ်တကပၤ, ယတဲအီၤယတလဲၤထီၣ်ကတၢၢ်ဘၣ်, ယကဟဲဒၣ်ကီၢ်တီအူလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယွၤနီၤ, ယမ့ၢ်ဟဲဖဲအံၤန့ၣ် ကစၢ်ယွၤကတဲာ်ကတီၤဒၣ်တၢ်ဆိၣ်ဂ့ၤဆိၣ်ဝါလီၤ. ဒီးတုၤလၢယဟဲနုာ်လီၤလံာ်စီဆှံသီသီခါန့ၣ် ယတဲဒၣ်ဒ်လဲၣ်န့ၣ် ကစၢ်ယွၤဧၢ, ယကဟဲမၤလိကစၢ်ယွၤကလုၢ်ကထါလီၤ. ကွၢ်ထွဲယမိၢ်ယပၢ်. အဃိန့ၣ် ယနာ်ဒၣ်တမံၤလၢ ယမိၢ်ယပၢ်သ့ၣ်တဖၣ် ဒီပုၢ်ဝဲၢ်သ့ၣ်တဖၣ် မ့ၢ်မၤတကဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ယနာ်တမံၤလၢ မၤတကဲဝံၤဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်ကအိၣ်ဒီးအဝဲသ့ၣ်လီၤ. ယတၢ်နာ်တမံၤဝဲန့ၣ်နီၤ, ယဟးဖဲလဲၣ်ဖဲလဲၣ်န့ၣ်နီၤ, ယတၢ်နာ်ဝဲန့ၣ်တမံၤ. အဃိဒီးယအဲၣ်ဒိးတဲဒၣ်လၢ ပဝဲသ့ၣ်တဖၣ်ပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်အံၤအဖီခိၣ်စ့ၢ်ကီးန့ၣ် ပကမ့ၢ်ဒၣ်ကစၢ်အဖိသ့ၣ်တဖၣ်လၢအိၣ်မူ, ဒီးလၢပတၢ်ကိၢ်တၢ်ဂီၤသ့ၣ်တဖၣ်အံၤအဖီခိၣ်စ့ၢ်ကီးန့ၣ် ပကပာ်ထီၣ်သကိးလၢကစၢ်ယွၤအလိၤနီၤ, ကစၢ်ကလုၢ်ကထါစ့ၢ်ကီးတဲဝဲလီၤနီၤ, ကယဲၢ်ပတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ် ပကပာ်ထီၣ်သကိးလၢကစၢ်ယွၤအလိၤန့ၣ်, အဃိဒီးမုၢ်တဂီၤညါစ့ၢ်ကီးန့ၣ် ပကပာ်ထီၣ်သကိးလၢကစၢ်ယွၤအလိၤ, ဒီးပကဒိးအါလီၤလၢကစၢ်ယွၤအစုပူၤလၢပှဲၤန့ၣ်တက့ၢ်. ဒီးတၢ်ကတိၤလၢခံန့ၣ် ယအဲၣ်ဒိးတဲဝဲဒၣ်စ့ၢ်ကီးလၢ တၢ်ဂ့ၢ်ဖိတခါစ့ၢ်ကီးန့ၣ်လီၤ. ဖဲလၢတၢ်ဒုးခံဘျီတဘျီအခါနီၤ, ဖဲလၢတၢ်ဒုးခံဘျီတဘျီအခါန့ၣ် Winston Churchill န့ၣ် အဝဲန့ၣ် ဘၣ်တၢ်ဖီၣ်န့ၢ်အီၤလၢဒုၣ်ဒါ, ဘၣ်တၢ်ဖီၣ်န့ၢ်အီၤလၢဒုၣ်ဒါဒီး ဘၣ်တၢ်ထုးန့ၢ်အီၤလၢဃိာ်ပူၤန့ၣ်လီၤ. ဘၣ်တၢ်ထုးန့ၢ်အီၤလၢကီၢ်အဖရံကၤအဃိာ်ပူၤနီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲန့ၣ်ဂုာ်ကျဲးစၢးဝဲဒၣ်လၢကထူၣ်ဖျဲးထီၣ်ကွံာ်ဝဲဒၣ်, ဂုာ်ကျဲးစၢးထီၣ်ဝဲဒၣ်လၢကထူၣ်ဖျဲးထီၣ်ကွံာ်ဝဲဒၣ်လၢ ဖဲအံၤလီၤ. ဘၣ်ဆၣ်သနာ်က့နီၤ အဝဲကွၢ်လီၤဝဲဒၣ်တၢ်လၢတၢ်ဖီလာ်န့ၣ် မ့ၣ်အူကပီၤသ့ၣ်တဖၣ်နီၤ, ထံၣ်ဝဲဒၣ်အါတက့ၢ်မ့ၢ်ဒၣ်အဒုၣ်အဒါအဟံၣ်သ့ၣ်တဖၣ်လီၤ. ကပူၤဖျဲးအဂီၢ်န့ၣ် တမ့ၢ်တၢ်အညီဘၣ်. ဒီးဖဲန့ၣ်အဆၢကတီၢ်န့ၣ် အဝဲချံးလီၤဝဲဒၣ်အခီၣ်, ဒီးကွၢ်ထီၣ်တၢ်ဆူမူခိၣ်ဒီးဃ့ဘါထုကဖၣ်ကစၢ်ယွၤ, ကစၢ်ယွၤဧၢ, ပှၤလၢယကလဲၤဒိတကျိာ်အတြဲၤခဲတဂၤန့ၣ် ကဘၣ်မ့ၢ်ဝဲဒၣ် ပှၤလၢသးအိၣ်ဒီးမၤပူၤဖျဲးယၤနီၤ, မၤစၢၤယၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲလဲၤလီၤဝဲဒၣ်ဒီး ဒိတကျိာ်ဝဲဒၣ် ပဲတြီတဘျီဃီဒီး ဖဲန့ၣ်အဆၢကတီၢ်န့ၣ် ပှၤဟဲအိးထီၣ်ဝဲဒၣ်တြဲၤနီၤ, ပှၤဟဲအိးထီၣ်ပဲတြီတဘျီဃီန့ၣ် ပှၤသံကွၢ်နမ့ၢ်မတၤလဲၣ်. ဒီးအဝဲတဲဝဲဒၣ်လၢသးမ့ၢ်ဝဲဒၣ် Winston Churchill နီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤတဂၤန့ၣ် ထုးန့ၢ်အီၤလၢဟံၣ်ပူၤတဘျီဃီနီၤ, ထုးန့ၢ်အီၤလၢဟံၣ်ပူၤတဘျီဃီဒီး တဲဝဲဒၣ်ဒ်လဲၣ်န့ၣ်, ဖဲဖဲန့ၣ်အိၣ်ထဲနဒုၣ်နဒါအဟံၣ်လီၤ. ပှၤကမၤစၢၤနၤန့ၣ်အိၣ်ဒၣ်သးဟံၣ်တဟံၣ်န့ၣ်လီၤ. အဃိန့ၣ် ပသ့ၣ်ညါဘၣ်စ့ၢ်ကီးလၢဖဲလၢတၢ်ကိၢ်တၢ်ဂီၤအဆၢကတီၢ် တၢ်ကီတၢ်ခဲတၢ်နးတၢ်ဖှီၣ်အဆၢကတီၢ်ဒၣ်လဲာ်န့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ်အိၣ်ထီၣ်ဝဲဒၣ်. ဘၣ်မနုၤအဃိလဲၣ်န့ၣ် အဝဲဃ့ဘါထုကဖၣ်ဆူကစၢ်ယွၤအအိၣ် နာ်ဝဲဒၣ်ကစၢ်ယွၤနီၢ်နီၢ်အဃိန့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ်အိၣ်ထီၣ်ဝဲဒၣ်အသးစ့ၢ်ကီးန့ၣ်လီၤ. အဃိဒီးမုၢ်တဂီၤညါအံၤစ့ၢ်ကီးန့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လိာ်က့ၤသကိးပသးလၢကစၢ်ယွၤအကလုၢ်ကထါ မ့ၢ်ဒၣ်တၢ်တဆံးတက့ၢ်နီၤ, တမ့ၢ်တၢ်လၢအလၢပှဲၤဘၣ်. ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးကဆိၣ်ဂ့ၤပှၤကိးဒ်နီၢ်န့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်မုၣ်ဒိၣ်နီၢ်မးလီၤ. တနံၤအံၤယွၤအကလုၢ်ကထါ တၢ်ဟ့ၣ်ဂံၢ်ဘါသ့ၣ်တဖၣ်အံၤန့ၣ်ဒီး မ့ၢ်တၢ်လၢ ကဲထီၣ်က့ၤတၢ်ဂံၢ်တၢ်ဘါနီၢ်နီၢ်လၢပဝဲသ့ၣ်တဖၣ်အဂီၢ်အဃိဒီး ပစံးဘျုးဘၣ်ပသရၣ်မုၣ်ဒိၣ်မးန့ၣ်လီၤ. ဒီးခဲအံၤ ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤလီၤ. အဃိဒီး ပကနၢ်ဟူဘၣ်တၢ်သးဝံၣ်တယုၢ်လၢပဒီပုၢ်ဝဲၢ်သူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. တနံၤညါအံၤဒ်မ့ၢ်ဝဲဒၣ် ပသူၣ်ဘီၣ်သးစၢ်သ့ၣ်တဖၣ် လၢပဘၣ်ဟံးန့ၢ်တၢ်ဆၢကတီၢ်အဃိဒီး စံးဘျုးကစၢ်ယွၤဒိၣ်မးလီၤ. ဒီးစံးဘျုးဘၣ်စ့ၢ်ကီး သူၣ်ဘီၣ်သးစၢ်ကိးဂၤဒဲးလၢဟ့ၣ်တၢ်ဆၢကတီၢ် ဒီးပာ်စီဆှံထီၣ်အသး လၢကစၢ်ယွၤအဂီၢ်, ဒီးတနံၤညါအံၤ လၢတၢ်စံးထီၣ်ပတြၢၤကစၢ်ယွၤမ့ၢ်ဂ့ၤ, ဒီးတကးဒံးဘၣ်လၢမၤသကိးတၢ်တဂၤလၢအလီၢ်ဒၣ်ဝဲ ကိးဒံးနီၢ်ဂၤဒဲး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤက့ၤ သူၣ်ဘီၣ်သးစၢ်ကိးဂၤဒဲး လၢဘူၣ်သကိးဘါသကိးတၢ် လၢအိၣ်လၢလီၢ်ယံၤလီၢ်ဘူး လၢတၢ်လီၢ်ကိးတီၤဒဲးန့ၣ်တက့ၢ်. ဒီးခဲအံၤ ပကလဲၤဆူတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးတနံၤညါအံၤ ပအိၣ်ဒီးပဒီပုၢ်ဝဲၢ် ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ် အကျါန့ၣ်ဒီး ပမုၢ်ဂၤ သရၣ်မုၣ်လၢအမ့ၢ်ဝဲဒၣ် သရၣ်မုၣ်တဝါခူဖီ အဝဲစ့ၢ်ကီးတနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဃုာ်ဒီးပပုၢ်ဒ့ခွါ တၢ်ကံ တၢ်ကံစ့ၢ်ကီး တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤလီၤ. အဃိဒီး သးခုဒိၣ်မးလၢပအိၣ်ဒီး ဒီပုၢ်ဝဲၢ်မိၢ်ပၢ် ဒီးယွၤအပှၤဂီၢ်မုၢ်လၢ ဘူၣ်သကိးဘါသကိးတၢ်သ့ၣ်တဖၣ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဃုာ်ဒီးပှၤလၢအချုးန့ၢ် နံၣ်သးခုသ့ၣ်တဖၣ် နံၣ်တၢ်စံးဘျုး တၢ်တ့တၢ်ဖျီ မုၢ်နံၤမုၢ်သီသ့ၣ်တဖၣ် ကိးဂၤဒဲးစ့ၢ်ကီးန့ၣ် ပဆၢဂ့ၤဆၢဝါလိာ်သကိးပသးန့ၣ်လီၤ. ဒီးပစံးဘျုးကစၢ်ယွၤ လၢမဟါတနံၤ ပအိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ်တမုာ်ထု ဒီးတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလဲၤသးလၢအဂ့ၤအဝီ အဃိဒီးပစံးဘျုးကစၢ်န့ၣ်လီၤ. ဒီးပတနွံညါအံၤ ပအိၣ်ဒီးတၢ်ဘူၣ်တၢ်ဘါအဆၢကတီၢ်အဃိဒီး ကွဲမုာ်စ့ၢ်ကီး ဒီပုၢ်ဝဲၢ်မိၢ်ပၢ်ယွၤပှၤမုၣ်ကိးဂၤဒဲး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢမုၢ်အိၣ်ဘှံးနံၤ မုၢ်နံၤစီဆှံ လၢပှၤကိးဂၤဒဲး နုာ်လီၤဘူၣ်သကိးဘါသကိးတၢ်အဂီၢ် မ့ၢ်ပတၢ်ဒုးသ့ၣ်နီၣ်ထီၣ်က့ၤလိာ်သကိးပသးစ့ၢ်ကီးန့ၣ်လီၤ. မ်တၢ်ထုကဖၣ် ဂ့ၢ်အဂုၤအဂၤသ့ၣ်တဖၣ် ဒီးဒ်ကစၢ်သးမုၣ်စီဆှံထိးဘၣ် ပသရၣ်ဒိၣ်နီၢ်ကစၢ်လၢကဘၣ်ထုကဖၣ်တၢ်ဒီး ဆၢကတီၢ်ခဲအံၤလၢတၢ်သးတဖျၢၣ်ဃီန့ၣ် တချုးလၢတၢ်ထုကဖၣ်ဒံးဘၣ်ဒီး ပကရူၢ်သကိး ပမီထိလၢအမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 အဆၢဖိ 14 မ့ၢ်ဝံၤဒီးပကသးဝံၣ် တၢ်ထုကဖၣ်အတၢ်သးဝံၣ် ထဲတဆၢဝံၤဒီး ဟ့ၣ်လီၤက့ၤတၢ်ဆၢကတီၢ် သရၣ်ဒိၣ်အစုပူၤလၢတၢ်ထုကဖၣ်အဂီၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး, ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤဒီး တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ, ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စံးထွဲ အဘၣ်ပၢ်ဧၢ, ပစံးဘျုး စံးဘျုး စံးဘျုးနၤဒိၣ်မးလီၤ. ပတၢ်စံးဘျုးအံၤ ကမ့ၢ်ဝဲဒၣ် လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အဂီၢ်, ပလုၢ်ထီၣ်တၢ်ခဲလၢာ်ဆူနၤလံဒၣ်လဲာ်န့ၣ်, ပသ့ၣ်ညါ တမ့ၢ်ဒ်ပတၢ်နီတခါဘၣ်. မ့ၢ်ဒၣ်ကစၢ်ယွၤအတၢ်ခဲလၢာ်လၢကစၢ်ယွၤဟ့ၣ်ပှၤအဃိလီၤ. ပဝဲသ့ၣ်တဖၣ် ပအိၣ်ဒီးကစၢ်ယွၤအတၢ်ဟ့ၣ်ခဲလၢာ်ခဲဆ့ဘၣ်ဆၣ်, ပကဟ့ၣ်ဆၢက့ၤကစၢ်ယွၤအတၢ် လၢကစၢ်ယွၤအဂီၢ်န့ၣ် ပဝဲသ့ၣ်တဖၣ် ပလီၤတူာ်လီၤကာ်လီၤ. ပအၢၣ်လီၤပတၢ်ဂံၢ်စၢ်ဘါစၢ်, ပအၢၣ်လီၤပတၢ်တလၢတပှဲၤသ့ၣ်တဖၣ် လၢတၢ်စံးဘျုးဒၣ်လဲာ် တမ့ၢ်တၢ်လၢအကထီၣ်ဘးဝဲဒၣ် ခဲလၢာ်ခဲဆ့ဒ်ကစၢ်ယွၤသးလီအသိးဘၣ်န့ၣ် ကအိၣ်ဝဲဒၣ်လီၤ. ဘၣ်ဆၣ်တနံၤညါအံၤကစၢ်ဧၢ, တၢ်သးအံၣ်တဲာ် လၢအအိၣ်ဒီးပှၤအံၤ ကမ့ၢ်တၢ်လၢကစၢ်ယွၤထံၣ်အီၤ ဒ်မုၣ်ကမဲအစ့ခံဘ့ၣ်အသိး, ဒီးတၢ်မၤလၤကပီၤကစၢ်ယွၤအံၤန့ၣ် ဒ်မူခိၣ်ကလူးဒီးစ့ရၤဖးသ့ၣ်တဖၣ် ဟ့ၣ်တၢ်ယူးယီၣ်တၢ်လၤတၢ်ကပီၤလၢကစၢ်ယွၤအသိးန့ၣ်, ပကွၢ်ဒီးတၢ်သးကညီၤဆူကစၢ်အအိၣ် လၢတၢ်စံးဘျုးက့ၤနၤန့ၣ်လီၤ. တနံၤညါအံၤ ပစံးဘျုးနၤလၢနကလုၢ်ကထါလီၤ. အါတက့ၢ် ပဝဲသ့ၣ်တဖၣ် ပထံၣ်ဒၣ်တၢ်မုာ်တၢ်ခုၣ် တၢ်လၢတၢ်ပှဲၤမး, တနံၤညါအံၤတၢ်ဆိၣ်ဂ့ၤန့ၣ်လီၤ. ဘၣ်ဆၣ်တနံၤညါအံၤ ဒ်သိးမူခိၣ်ကဆူးအီၤ တၢ်အၢၣ်ကဘၣ်ကးဘၢဝဲဒၣ်တၢ်ကပီၤန့ၣ်လီၤ. ဒ်သိးတၢ်ဟူးတၢ်ဃၣ်ကသံဝဲဒၣ် မုၢ်အတၢ်ကပီၤကဘၣ်ဆူၣ်န့ၢ်ဝဲဒၣ် တနံၤညါအံၤတၢ်ခဲလၢာ်န့ၣ်လီၤ. အဃိန့ၣ် တနံၤညါအံၤ လၢတၢ်ကွၢ်ဆၢၣ်မဲာ် ကီကီခဲခဲ အဆၢကတီၢ်အံၤဒၣ်လဲာ် ကစၢ်ယွၤအိၣ်ဒီးတၢ်သုးတၢ်ကျဲၤ လၢဆီတလဲဝဲဒၣ်ဆူတၢ်ဆိၣ်ဂ့ၤန့ၣ်လီၤ. လၢတၢ်ဆူးတၢ်ဆါအပူၤ ပထံၣ်န့ၢ်တၢ်မုာ်တသ့ဘၣ်. ဘၣ်ဆၣ်လၢတၢ်ဆူးတၢ်ဆါအံၤအဃိ ပသ့ၣ်ညါစ့ၢ်ကီးဝဲဒၣ် ကစၢ်ယွၤအလၤကပီၤအိၣ်ဖျါထီၣ်ဝဲဒၣ် လၢကစၢ်ယွၤဆီတလဲဝဲဒၣ် ဆူတၢ်ဆိၣ်ဂ့ၤသ့အဃိန့ၣ် မ်ယွၤမံၤဘၣ်တၢ်စံးထီၣ်ပတြၢၤ ဒ်န့ၣ်အသိးနကဆိၣ်ဂ့ၤဘၣ်ကစၢ်အဖိမုၣ် သရၣ်မုၣ်မုၣ်ဖီ လၢတဂီၤညါဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ မ့ၢ်သးစၢ်လီၤ. မ့ၢ်ပှၤမၤလိကစၢ်အကလုၢ်ကထါလီၤ. နကဆိၣ်ဂ့ၤအီၤ ဃုာ်ဒီးမိၢ် ဒီးဒီပုၢ်ဝဲၢ်သ့ၣ်တဖၣ် ဒီးဒူၣ်ဖိထၢဖိလၢအဘၣ်ထွဲဒီးကိးဒ်နီၢ်ဂၤဒဲး လၢအိၣ်လၢတၢ်လီၢ်အယုၢ်စ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် တနံၤညါအံၤသရၣ်မုၣ်တဝါခုၣ်ဖီ လၢအချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဒီးပဖိခွါတၢ်စုမ့ၢ်ဂ့ၤ, လၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ, တကးဒံးဘၣ် ကစၢ်သးဘိယွၤဧၢ, ဒီပုၢ်ဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤညါအံၤကိးဒ်နီၢ်ဂၤဒဲး, ပအိၣ်စ့ၢ်ကီး ဒီးတၢ်စံးဘျုးက့ၤကစၢ်ယွၤလီၤ. နကဆိၣ်ဂ့ၤဘၣ်စ့ၢ်ကီးဒ် လၢဒီပုၢ်ဝဲၢ်ခွါဆူမ့ၢ်အိၣ် အဒီပုၢ်ဝဲၢ်သ့ၣ်တဖၣ်အကျါ ချုးန့ၢ်နံၣ်အိၣ်ဖျဲၣ်ဆၢက့ၤတဂၤစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပအိၣ်ဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်ဒီးတၢ်စံးဘျုးတၢ်ဘူၣ်တၢ်ဘါ လၢအိၣ်ဒီးကစၢ်ယွၤမၤတၢ်လၢအဝဲသ့ၣ်တဖၣ် လဲၤခီဖျိဘၣ်တၢ်လၢကစၢ်အဂံၢ်ဘါဒီးအိၣ်ဒီးတၢ်စံးဘျုးစံးဖှိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ယွၤပကစၢ်ဧၢ, ပအိၣ်ဒီးတၢ်အခွဲးအယာ်ဖးဒိၣ်အဒိၣ်ကတၢၢ်လၢပဟ့ၣ်လၢတၢ်မနုၤမးတသ့ ပှ့ၤက့ၤအီၤတသ့န့ၣ် မ့ၢ်ဒၣ်ပအိၣ်ဘၣ်လၢတၢ်သ့တၢ်လၢာ်တဂၤအမဲာ်ညါ, ဒီးပကြၢးဒီးကစၢ်ယွၤခီဖျိဒၣ်လၢခရံာ် မၤကဆှီပှၤ ဒီးပှ့ၤက့ၤပှၤ ဒုးလၢထီၣ်ပှဲၤထီၣ်ပှၤအဃိန့ၣ်ဒီး, တနံၤညါအံၤ ပစံးဘျုးက့ၤနၤခီဖျိလၢဖိခွါကစၢ်ခရံာ် လၢဒုးထံၣ်ပှၤနတၢ်အဲၣ်အဃိန့ၣ်လီၤ. ပကမၤနံၤမၤနၢၤဒံးတၢ်ဒီးအီၤ, ပကလဲၤတၢ်ဒီးအီၤ, ဒီးပကဘၣ်ဆိၣ်ဂ့ၤအါန့ၢ်ဒ်တနံၤညါအံၤ ပဝဲသ့ၣ်တဖၣ်ပဆိကမိၣ်ဒၣ်လဲာ်အဃိတၢ်ဘျုးလီၤ. ဆၢဂ့ၤဘၣ်သူၣ်စၢ်သးဘီၣ်ကိးဒ်နီၢ်ဂၤဒဲး လၢတနံၤညါအံၤ တၢ်မၤသကိးတၢ် လၢတၢ်ဟံးန့ၢ်မူဒါလၢလီၢ်ကျဲသနၢၣ်ဒၣ်စုာ်စုာ်, တကးဒံးဘၣ် နကဆိၣ်ဂ့ၤဘၣ်အဝဲသ့ၣ်တဖၣ် အါတက့ၢ်မ့ၢ်ပှၤမၤလိမၤဒိးတၢ်, တနီၤဒုးအိၣ်ဒီးတၢ်ဖံးတၢ်မၤသ့ၣ်တဖၣ်လီၤ. ဆိၣ်ဂ့ၤအဝဲသ့ၣ်တဖၣ်ကိးဒ်နီၢ်ဂၤဒဲး လၢတၢ်မၤလိမၤဒိး, တနီၤလၢ online class, တနီၤလၢ private school သ့ၣ်တဖၣ်, တနီၤလၢဖၠၣ်စိမိၤ, တနီၤလၢတၢ်ဖံးတၢ်မၤ, တနီၤလၢကစၢ်အကလုၢ်ကထါအကၠိသ့ၣ်တဖၣ်လီၤ. ဆိဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပသးခုလၢပအိၣ်ဒီးသးစၢ်အါမး လၢအိၣ်လၢ Dawn Prayer ဆၢကတီၢ်လၢတၢ်ဘူၣ်တၢ်ဘါလၢကစၢ်အမဲာ်ညါအသိးန့ၣ်, သးစၢ်အါန့ၢ်အဆၣ်လၢအကထိသ့ၣ်တဖၣ် အိၣ်ဒံးဒၣ်လၢကျဲကပၤ, အိၣ်ဒံးဒၣ်လၢတၢ်မုာ်ဖံးမုာ်ညၣ်, အိၣ်ဒံးဒၣ်လၢတၢ်တၤကျိၣ်တၤစ့, အိၣ်ဒံးဒၣ်လၢတၢ်လုၢ်ဘၣ်အသး, ဒီးအသးတအိးထီၣ်ဒံးလၢတၢ်ဃုယွၤဘၣ်အိၣ်ဝဲဒၣ်ဂီၢ်မုၢ်ဂီၤပၤလီၤ. ပတပာ်ဒ့ၣ်ပာ်ကမၣ်အီၤစ့ၢ်ကီးဘၣ်လီၤ. အဂ့ၢ်ဒ်လဲၣ် တနံၤညါအံၤ အဝဲသ့ၣ်တဖၣ်တမၤန့ၢ်ဝဲဒၣ်ကစၢ်ယွၤလၢဟံၣ်ပူၤဘၣ်အိၣ်, တမၤန့ၢ်ဝဲဒၣ်ကစၢ်ယွၤလၢတၢ်အိၣ်ဖှိၣ်ပူၤဘၣ်အိၣ်, အဃိတၢ်ညၣ်တဲာ်ဒီးဘၣ်ခူလီၤ. ဘါထုကဖၣ်လၢတနံၤညါအံၤ ပဝဲ ကစၢ်ဖိမုၣ်ဖိခွါကိးဂၤဒဲး, သူၣ်စၢ်သးဘီၣ်သ့ၣ်တဖၣ်အါဂၤအံၤ, လၢအိၣ်ဒံးလၢကျဲအကမၣ်အံၤ ဟ့ၣ်က့ၤပှၤ, ဒီးမုၢ်တနံၤ ပှၤလၢအိၣ်တၢ်အီၣ်တၢ်သ့သ့ၣ်တဖၣ် ကမ့ၢ်ပှၤလၢအုၣ်က့ၤအသးလၢကစၢ်ယွၤမၤတၢ်, ပှၤလၢတၤကျိၣ်တၤစ့သ့ၣ်တဖၣ် ကထူၣ်ဖျဲးထီၣ်က့ၤလၢတၢ်တၤကျိၣ်တၤစ့, ပှၤလၢဃုတၢ်မုာ်တၢ်ပၢၤသ့ၣ်တဖၣ် ကထူၣ်ဖျဲးထီၣ်က့ၤ, ဒီးမၤန့ၢ်က့ၤယွၤအတၢ်ဃူတၢ်ဖိး, ဘါထုကဖၣ်လၢကစၢ်ယွၤသပှၢ်ပှၢ်န့ၣ်လီၤ. ကစၢ်ဧၢ, တနံၤညါအံၤ ပစံးဘျုးက့ၤနၤ, လၢပအိၣ်ဒီးသူၣ်က့သးပှၢ်သ့ၣ်တဖၣ်စ့ၢ်ကီး, လၢအိၣ်လၢကစၢ်အခီၣ်ထံးမဲာ်ညါ လၢပစံးဘျုးက့ၤကစၢ်ယွၤလီၤ. လီၤဆီဒၣ်တၢ်ပထံၣ်ဘၣ်ဖံပှဲၤဖီဒူၣ်ဖိထၢဖိ, နကဆိၣ်ဂ့ၤအီၤ, လီၤဆီဒၣ်တၢ်ဖံးဒ့မုၢ်အမူ ကစၢ်ယွၤဘျုးဖှိၣ်အဃိ, အဝဲဒၣ်ကွဲးဘၣ်ကါဘၣ်သးဝံၤဂ့ၤဘၣ်ဒီးပထံၣ်ဘၣ်ဖိဆံးဖိဒၣ်လဲာ်အိၣ်ဆူၣ်အိၣ်ချ့, ဆိၣ်ဂ့ၤဆိၣ်ဝါအီၤတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢ Bradley အမိၢ် နကဆိၣ်ဂ့ၤအီၤ ဖိခွါ Bradley, အဝဲဟးထီၣ်က့ၤလီၤတသ့ဒံးဘၣ်, 12 နံၣ်လံ, ဒ်ကစၢ်အကလုၢ်ကထါကလၢထီၣ်ပှဲၤထီၣ်အဂီၢ်, ဒီးနမ့ၢ်ကစၢ်တဂၤလၢမူခိၣ်အဖီလာ်ဟီၣ်ခိၣ်ဖီခိၣ်, မံၤအဂုၤအဂၤတအိၣ်ဘၣ်, ထဲယ့ၣ်ၡူးမံၤအဃိန့ၣ်, ပဘိးဘၣ်သ့ၣ်ညါလၢတၢ်ဆူးတၢ်ဆါသ့ၣ်တဖၣ်အံၤ ကဒုးဆူၣ်ထီၣ်က့ၤဝဲထူၣ်ဖျဲးခဲလၢာ်, ဒီးအဝဲဒၣ်ကဒိးန့ၢ်က့ၤ တၢ်ဆိၣ်ဂ့ၤလၢကစၢ်ယွၤ ဒုးဟးအီၤသ့, ပကွၢ်ဒါလီၤတံၢ်ဘါသကိးတၢ်ဒီးပှၤစ့ၢ်ကီးလီၤ. ပကွၢ်ဒီးတၢ်သးကညီၤဆူနၤလီၤ. နမ့ၢ်ပတၢ်မုၢ်လၢ်, နမ့ၢ်ပတၢ်စံးဆၢ, ဒီးနမ့ၢ်ပတၢ်လၤတၢ်ကပီၤလၢပဟ့ၣ်နၤတၢ်လၤကပီၤထီဘိလီၤ. အဃိယွၤအလၤကပီၤကအိၣ်ဖျါထီၣ်ကမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကွၢ်ဒီးတၢ်သးကညီၤဆူနၤ လၢပအိၣ်စ့ၢ်ကီးဒီး ပဖုပီဒီးဖံဟ့ၣ်စံဒူၣ်ဖိထၢဖိ, နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်ဖံဖံလီၤအဲၣ်ထူဒီးဒူၣ်ဖိထၢဖိကဘၣ်ဘျုးဘၣ်ဆိၣ်လၢနၤ, အဖုတလါညါအံၤကဘၣ်က့ၤပျးဝဲအမဲာ်ချံ surgery အိၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်အညါ မုၢ်လၢၢ်ထူမိၢ်ဒီးဒူၣ်ဖိထၢဖိ, ပဆၢဂ့ၤအီၤလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ပထံၣ်ဘၣ်ကိးမုၢ်လၢတၢ်ဘူၣ်တၢ်ဘါလီၢ်လီၤ. ဒီးတဂီၤညါအံၤပထံၣ်ဘၣ်စ့ၢ်ကီးဖု Reverend စီၤဘီလီၤ. အဝဲဒၣ်ဟဲက့ၤလီၤလၢဟံၣ်လံ, ခီဖျိလၢကလံၤတၢ်မၤတံာ်တာ်အီၤအဃိန့ၣ်, ဘၣ်ဆၣ်ဘၣ်ဆဲးကသံၣ်အိၣ်ကသံၣ်ဒံးအဖၢလီၤ. ဘါထုကဖၣ်လၢအဖုဂီၢ် 80 ဘျဲၣ်လံ, နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးပဆၢဂ့ၤဘၣ်စ့ၢ်ကီးဒ်ညါလၢာ်သီလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒ်ထိၣ်ကီၢ်တပၢဆှၢအီၤ ဒူၣ်ဖိထၢဖိလၢအဘၣ်ထွဲဒီးအဝဲသ့ၣ်ခဲလၢာ်ခဲဆ့ ဆၢဂ့ၤဘၣ်စ့ၢ်ကီးဖံဘဲလီၤ. ပထံၣ်ဘၣ်အီၤ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံသီထူဒီးဒူၣ်ဖိထၢဖိ, ဖံခရံာ်မ့ၢ်ဖံရ့ခးဒီးဒူၣ်ဖိထၢဖိတကးဒံးဘၣ်, ယွၤပကစၢ်ဧၢ, ပဆၢဂ့ၤဘၣ်ဖု Isaac ဖုမၤမၤသ့ၣ်တဖၣ် နကဆိၣ်ဂ့ၤအီၤ, ဒ်န့ၣ်အသိးပကစၢ်ဧၢ, ပအိၣ်စ့ၢ်ကီးဒီးသူၣ်က့သးပှၢ်ညါနီၢ်လုၢ်အမိၢ်လၢအမ့ၢ်ဝဲဒၣ်ဖံဒု ဘါထုကဖၣ်လၢအဂီၢ်စ့ၢ်ကီးလီၤ. နကဆိၣ်ဂ့ၤဘၣ်စ့ၢ်ကီးဖံထူဂ့ၤ ပထံၣ်ဘၣ်လၢတၢ်ဘူၣ်တၢ်ဘါလီၢ်လီၤ. ညါ design ထူမိၢ် ပဆၢဂ့ၤအီၤလီၤ. ညါစၢ်တဖီအမိၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ပအိၣ်စ့ၢ်ကီးဒီးမၤနိ နကဆိၣ်ဂ့ၤအီၤ, အိၣ်ဃုာ်သး နကဆိၣ်ဂ့ၤအီၤ, ဆိၣ်ဂ့ၤအမံၤပှၤပိာ်ခွါ နကဟ့ၣ်အီၤတၢ်ဂံၢ်တၢ်ဘါ ဒီးဃုာ်ဒီး မံၤပှၤပိာ်မုၣ်ဒီးပှၤလၢအဘၣ်ထွဲဒီးပၢ်သးပှၢ် ဒီပုၢ်ဝဲၢ်မုၣ်အဲၣ်တၢ်မုာ်အမိၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ တကးဒံးဘၣ်ကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ဖံဖံဒီကၠံ ဘါထုကဖၣ်လၢအဂီၢ်လီၤ. ဖံတဂၤအံၤဒုးမ့ၢ်ဖံလၢကိးမုၢ်ဂီၤဒဲး ပထံၣ်ဘၣ်လၢတၢ်ဘူၣ်တၢ်ဘါလီၤ. ဆိၣ်ဂ့ၤဘၣ်ဖိမုၣ်လၢအံးထွဲကွၢ်ထွဲအီၤ, ဆိၣ်ဂ့ၤဘၣ်ဒူၣ်ဖိထၢဖိလၢအဘၣ်ထွဲဒီးလီၤဆီဒၣ်တံၤဒီဒီးဟံၣ်ဖိဃီဖိ, ဒ်သိးမံၤပှၤပိာ်ခွါ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်မၤထုကဖီဒိၣ်အပၢ်လၢနၢ်ကလံၤထီၣ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ်လီၤ. ကစၢ်သးဘိယွၤဧၢ, ဘၣ်တြီဝဲဒၣ်အသွံၣ် ခံနွံတဘျီ သၢနွံတဘျီဃၣ်ဃၣ်လီၤ. ဘၣ်ဆၣ်ကစၢ်ပသးခု လၢအဝဲဒၣ်အိၣ်ဆူၣ်အိၣ်ချ့ ဒီးလိၣ်ဝဲဒၣ်တၢ်ဂံၢ်တၢ်ဘါဒီးကစၢ်တၢ်မၤဘျါက့ၤလီၤ. 85 နံၣ်မ့ၢ်ဒၣ်လၢကစၢ်ယွၤအဘျုးအဖှိၣ်လီၤ. တံကျိၣ်တစ့ပၢ်အိၣ်လၢလီၢ်မံခိၣ်လီၤ. တထံၣ်တၢ်ဘၣ်ဟးတသ့ဘၣ်. ကစၢ်သးဘၣ်ဆၣ်ဘါထုကဖၣ်လၢအဂီၢ်လီၤ. ဒီးကစၢ်ယွၤမၤသ့န့ၣ်လီၤ. ဖိလၢအံးထွဲကွၢ်ထွဲအီၤဆိၣ်ဂ့ၤအီၤ, ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဖုဖိကစၢၢ်ပၢ်ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးတကးဒံးဘၣ် ကစၢ်သးဘိယွၤဧၢ, ကလံၤသီၣ်ဂီၤတၢ်ဆူးတၢ်ဆါလၢမၤတံာ်တာ်အီၤမ့ၢ်ဂ့ၤ, ဆံးကဲအံၤတၢ်ဆူးတၢ်ဆါကစၢ်ကမၤဘျါက့ၤ ဆိၣ်ဂ့ၤဘၣ်ဖံဆါဘါထုကဖၣ်လၢအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ်ကစၢ်ဧၢ, ဆၢဘၣ်အပူၤပိာ်မုၣ်လၢမဲာ်ချံတထံၣ်တၢ် နကဆိၣ်ဂ့ၤအီၤ, ပအိၣ်ဒီးဖံသရၣ်မုၣ် လၢမ့ၢ်ဒၣ်ဖံမ့ရံၤ လၢမ့ၢ်ပတံၤသရၣ်စီၤဝါအမါလီၤ. ပဆၢဂ့ၤဘၣ်ဖံ သွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤအီၤ, ဒ်န့ၣ်အသိးယွၤပကစၢ်ဧၢ, ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဖံမ့ရံၤ အၣ်ဒ့ၣ်မုၢ်မုၢ်, နကဆိၣ်ဂ့ၤအီၤ, နကဆိၣ်ဂ့ၤဘၣ်စ့ၢ်ကီးဒံး ညါသရၣ်မုၣ်အ့ဆူၣ် ဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ, ညါမုၢ်မိၢ်ပဆၢဂ့ၤအီၤလၢတၢ်ထုကဖၣ်လီၤ. မ့ၢ်မိၢ်တဂၤလၢထီဘိဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ်တကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒံးဖုတယီဘီ နကဟ့ၣ်အီၤတၢ်ဂံၢ်တၢ်ဘါလၢကလံၤမၤတံာ်တာ်အီၤ, ကစၢ်ဧၢ, ကအိၣ်ဆူၣ်အိၣ်ချ့ဒီးကဂ့ၤဂ့ၤဘၣ်ဘၣ် ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီး ညါအံၤထံကီၢ်မိၢ်ပထံၣ်ဘၣ်ကိးမုၢ်အီၤလၢတၢ်ဘူၣ်သကိးဘါသကိးတၢ်ဒီးပှၤလီၤ. အါတက့ၢ်သွံၣ်ထီၣ်တၢ်ဆူးတၢ်ဆါမၤတံာ်တာ်အီၤတဆံးတက့ၢ်, ဘါထုကဖၣ်လၢကစၢ်ကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒ်န့ၣ်အသိးယွၤပကစၢ်ဧၢ, ဆၢဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး potato အဖုဖံသ့ၣ်တဖၣ်လၢသးပှၢ်ဆၢကတီၢ်လီၤ. ပနၢ်ဟူဘၣ်စ့ၢ်ကီးနီၢ် Jeans အပၢ်လၢသွံၣ်တိမၤတံာ်တာ်အီၤမ့ၢ်ဂ့ၤ, တၢ်ထီၣ်တၢ်ဆူးတၢ်ဆါမၤတံာ်တာ်ဘၣ်ထီၣ်တၢ်ဆါဟံၣ်လီၤ. အဝဲစ့ၢ်ကီးလၢသးပှၢ်ဆၢကတီၢ်လံ, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးဖိသ့ၣ်တဖၣ်လၢအံးထွဲကွၢ်ထွဲအီၤန့ၣ်တက့ၢ်. ဆိၣ်ဂ့ၤဘၣ်မးပူလ့ပၢ်လၢအနၢ်ကလံၤထီၣ် ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဒံးတီကလုာ်ထူဖံ အိၣ်ဒီးစုခုၣ်ခီၣ်ခုၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံးဖံဆၢအိၣ်ဖီမိၢ်, ဘါထုကဖၣ်စ့ၢ်ကီးလၢတံၤခ့ၣ်ကၠံပၢ်အဂီၢ်မ့ၢ်ဂ့ၤ, ကၣ်ကၠံမိၢ်ပၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ, ဆိၣ်ဂ့ၤဘၣ်မ့ၢ်တၢ်ဂ့ၤအဖု, ဒီးတကးဒံးဘၣ် ဆၢဂ့ၤဘၣ်စ့ၢ်ကီး ပဖံသရၣ်မုၣ်လၢမ့ၢ် သရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ လၢသးပှၢ်ဆၢကတီၢ်ဟ့ၣ်အီၤတၢ်ဂံၢ်တၢ်ဘါ, ဆၢဂ့ၤဘၣ်စ့ၢ်ကီးဖံပျဲစ့မိၢ် 81 နံၣ်လၢ 82 လံ, ဆိၣ်ဂ့ၤအီၤတကးဒံးဘၣ်ဖံဖဲထူ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ဖုစီၤရ့ၣ်လၢပသိၣ်ပူၤထံနုာ် ဘါထုကဖၣ်လၢကစၢ်လီၤ. ဖံအ့ဖြ့ၣ်မိၢ် နကဆိၣ်ဂ့ၤအီၤ က့ဒုက့အိၣ်လၢဝ့ၢ်တကူၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံး ဖုသးရ့ၣ်ဘီပၢ် ဘါထုကဖၣ်လၢအဂီၢ်လီၤ. ကစၢ်ဧၢ, နကလုၢ်ကထါဒုးအိၣ်ဝဲဒၣ်လၢပဘၣ်ဟ့ၣ်တၢ်ယူးယီၣ်တၢ်လၤကပီၤလၢသူၣ်က့သးပှၢ်လီၤ. ဘၣ်ဆၣ်သူၣ်က့သးပှၢ်သ့ၣ်တဖၣ်လၢအိၣ်လၢပမဲာ်ညါသ့ၣ်တဖၣ်အံၤ ကဲထီၣ်စ့ၢ်ကီး တၢ်ကွၢ်လိအဂ့ၤကတၢၢ်လၢပကြၢးဟ့ၣ်အီၤတၢ်လၤကပီၤလီၤ. မ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤရ့ဒီးကစၢ်ယွၤအဃိ ပကွၢ်ဒီးပသးခု လၢပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ဆိၣ်ဂ့ၤဘၣ်ပတံၤစၣ်ဒံၣ်လၢကလံၤမၤတံာ်တာ်အီၤ ဒ်န့ၣ်အသိး အၣ်ထ့ၣ်အါၡၢ်လၢကလံၤမၤတံာ်တာ်အီၤ ဘါထုကဖၣ်လီၤ. ဝၤဒီးဖိမုၣ်လၢအံးထွဲကွၢ်ထွဲအီၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်ညါထံဖီလၢဘၣ်တြီအသးလၢစဲး ဘါထုကဖၣ်လၢအဂီၢ်, ဆိၣ်ဂ့ၤဘၣ်စ့ၢ်ကီးဒံးတံၤလုၢ်ပှ့ၤဒိၣ်အမိၢ်သးပှၢ်, ပဆၢဂ့ၤဘၣ်စ့ၢ်ကီးဒံး ဖံအမလ့ၣ်ဖံ နကဆိၣ်ဂ့ၤအီၤ, တံၤသကိးဖးလ့မံၤဝၤပိာ်မုၣ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး အဖံဖီဂ့ၤလၢကလံၤမၤတံာ်တာ်အီၤ ဘါထုကဖၣ်လၢအဂီၢ်လီၤ. တံၤအဲၣ်လွဲ နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးဖံဖံခရံာ်မ့ၢ်ဖံရ့ခၣ်သ့ၣ်တဖၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံး ဖံဖံခါရံၣ်ဖိမ့ၢ်ဖံတဂၤလၢသးဖှံထီဘိလီၤ. ဖံမုၢ်မုၢ်ဝါ နကဆိၣ်ဂ့ၤအီၤ, တကးဒံးဘၣ်ဖံဖီဒိၣ်ဆိၣ်ဂ့ၤအီၤန့ၣ်တက့ၢ်. ဖံခုၣ်ဘါထုကဖၣ်လၢအဂီၢ်လီၤ. ကစၢ်ဧၢ, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးဖုစီၤရ့ၣ် လၢဟဲအိၣ်ကဒုဒီးပဝဲသ့ၣ်တဖၣ် 90 ဘျဲၣ်လံ, ခီၣ်ကၢ်တခါအံၤ ကစၢ်ကမၤဘျါက့ၤ, ဒီးပကွၢ်လၢသရိာ်စိမိၤပထံၣ်ဘၣ်အမိၢ်လၢဒ့န့ၢ်ပှၤတၢ် နကဆိၣ်ဂ့ၤအီၤ, အၣ်ထ့ၣ်တဘိ ဘါထုကဖၣ်ဒီးပှၤဒ်သိးသိးလီၤ နကဆိၣ်ဂ့ၤအီၤ, ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ပဆၢဂ့ၤဆၢဝါသ့ၣ်တဖၣ်လၢတၢ်ထုကဖၣ်ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးကစၢ်ဧၢ, တနံၤညါအံၤ ပှၤလၢအိၣ်ဒီးတၢ်ဆူးတၢ်ဆါသ့ၣ်တဖၣ် ဘၣ်အိၣ်ကသံၣ်ကိးဆၢကတီၢ်ဒဲး ကိးမုၢ်နံၤဒဲးအသိးန့ၣ်, တၢ်အဂ့ၤကတၢၢ်လၢတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်အဂီၢ် မ့ၢ်ပဘိၣ်ဘံလိာ်ပသးလၢတၢ်ထုကဖၣ်ဒီးအးလီၤ တၢ်အိၣ်မူလၢကစၢ်ယွၤကပၢတၢ်လၢယွၤအလၤကပီၤအဃိ, တၢ်ဘျုးဒိၣ်မးလၢနဟ့ၣ်ပှၤအခွဲး လၢပကဘါထုကဖၣ်ဒီးဆၢဂ့ၤဆၢဝါဘၣ် ခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်တကးဒံးဘၣ် တၢ်ထုကဖၣ်လၢအလိၤသ့ၣ်တဖၣ်န့ၣ်လီၤ. ကစၢ်သးဘိယွၤဧၢ, အဆိကတၢၢ် ပျၢ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်ခဲလၢာ်, ဒီးတၢ်ဃ့သ့ၣ်တဖၣ်အံၤ သုတမ့ၢ်တၢ်ဟဲခီဖျိသးလၢပဝဲတဂ့ၤ ဂံၢ်စၢ်ဘါစၢ်အဃိန့ၣ်လီၤ. ကမ့ၢ်ဝဲဒၣ် ယွၤအသးစီဆှံနဲၣ်ပှၤဒီးတၢ်ထုကဖၣ်လၢထုကဖၣ်တထံၣ်ဂ့ၤတဘီဂ့ၤ, ကမ့ၢ်တၢ်လုၢ်ဒၢမူစီဆှံလၢအဘၣ်ကစၢ်သးဂီၢ် ပျဲနသးစီဆှံမၤတၢ်န့ၣ်တက့ၢ်. ပအိၣ်ဒီးသရၣ်မုၣ်မူခုၣ်လီၤ. လၢပှၤဘၣ်ဆူးဘၣ်ဆါအကျါဒီး အဝဲဒၣ်အလၢဒိၣ်လီၤ. ဘၣ်တြီ chemo ခီဖျိလၢ breast cancer ဒ်န့ၣ်အသိးဘၣ်ကွၢ်ဆၢၣ်မဲာ်ဒီးအပသိၣ်ပူၤထံနုာ်, အဃိမ့ၢ်ကွၢ်လၢတၢ်ဂံၢ်တၢ်ဘါဒီး အဝဲဒၣ်ဟးတကဲဘၣ်, တရံးသးဒၣ်လဲာ်တၢ်ဘှံးသးလီၤ. အီၣ်တၢ်တနုာ်ဘၣ်အကူအဃိ ဘါထုကဖၣ်လီၤကစၢ်ဧၢ. တနံၤညါအံၤ တၢ်ကီတၢ်ခဲလၢပှၤကညီစံးဝဲသ့ၣ်တဖၣ်အံၤ, တမ့ၢ်တၢ်နီတမံၤလၢကစၢ်ယွၤအမဲာ်ညါဘၣ်. အဃိတနံၤညါအံၤ ပအိၣ်ဒီးတၢ်နာ်ကျၢၤမုဆှု လၢကစၢ်ယွၤမၤဝဲသ့န့ၣ်လီၤ. ပသးခုဒိၣ်မးလၢပအိၣ်ဒီးကစၢ်လၢမ့ၢ်ကစၢ်တဖၣ်အကစၢ်, စီၤပၤတဖၣ်အစီၤပၤ, ဒီးပသးခုလၢခီဖျိခရံာ်ကစၢ်သးဘိယ့ၣ်ၡူးမံၤအဃိန့ၣ်, ပဝဲသ့ၣ်တဖၣ် ပနီၣ်ဒီးဟီထီၣ်ကွံာ်တၢ်အၢစိကမီၤ မၤဘျါက့ၤတၢ်သ့အဃိတၢ်ဘျုး လၢကစၢ်ယွၤဟ့ၣ်ပှၤတၢ်စိတၢ်ကမီၤအဃိလီၤ. လၢယွၤအလၤကပီၤဖျါထီၣ်, ယွၤအလၤကပီၤကအိၣ်ဖျါထီၣ်မၤတၢ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးန့ၣ် တနံၤအံၤ ပဝဲသ့ၣ်တဖၣ်လၢအိၣ်လၢကစၢ်အမဲာ်ညါ, တၢ်ထုကဖၣ်, ဘါထုကဖၣ်လီၤ. ဘၣ်ဆၣ်သုတမ့ၢ်ပှၤတဂၤတဂ့ၤ, ကမ့ၢ်ဝဲဒၣ်ပှၤအါဂၤပာ်ဖှိၣ်ထီၣ်သးတၢ်နာ်ဒီးသုသကိးကစၢၢ် လၢအိၣ်လၢပမဲာ်ညါလၢမ့ၢ်တၢ်ဆူးတၢ်ဆါကစၢၢ်, ဘါထုကဖၣ်လၢ ဖံမ့ၢ်လၢနါဒ့ cancer တကးဒံးဘၣ် ဘါထုကဖၣ်စ့ၢ်ကီး, လၢခုၣ်ထူမိၢ်လၢကီၢ်ယူၢ် cancer တကးဒံးဘၣ် ဘါထုကဖၣ်စ့ၢ်ကီး, အိၣ်ဒီးမၤဖီဆူဆူအူဝါ လၢမ့ၢ်ဒၣ်ပဒ့ခွါအဲၣ်မူဒါ လၢအိၣ်ဒီးခး cancer ဘါထုကဖၣ်လီၤ. ကစၢ်သးဘိယွၤဧၢ, တၢ်ဆါဒုးယံာ်ထီၣ်ဒုးကစၢ်နီၣ်လီၤ. ဘၣ်ဆၣ်တနံၤအံၤကစၢ်ယွၤမၤတၢ်သ့ဝဲဒၣ်ကိးဆၢကိးကတီၢ်ဒဲးလၢပှၤလၢအမုၢ်လၢ်တၢ်လၢအဂီၢ်လီၤ. အဃိတနံၤအံၤကစၢ်ယွၤအိၣ်ဒီးတၢ်အၢၣ်လီၤလၢအဝဲဒၣ်တမၤဟါမၢ်ပှၤလၢအမုၢ်လၢ်တၢ်လၢအီၤအတၢ်မုၢ်လၢ်ဘၣ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပမၤလၢမ့ၢ်ဝဲဒၣ် ပသရၣ်မုၣ်ဆၢန့ၣ်စ့တကးဒံးဘၣ် ပသရၣ်မုၣ်အဲၣ်မူသီမူ ဘါထုကဖၣ်လၢအဂီၢ်, ဒ်န့ၣ်အသိး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်မုၣ်လၢအမ့ၢ်ဒၣ် လါမ့ၤဆၢလၢဘၣ်ကွၢ်ဆၢၣ်မဲာ်ဒီး breast cancer သ့ၣ်တဖၣ်အံၤ, ကွၢ်ဒီးတၢ်သးကညီၤဆူနၤလီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး မၤပစီထံ လၢဘၣ်ကွၢ်ဆၢၣ်မဲာ်ဒီး အူမၤကၠံ cancer သရၣ်မုၣ်နူနၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်သရၣ်မုၣ်အ့ဘ့ၣ်နံစၢ် ပထံၣ်ဘၣ်ကိးမုၢ်အဘါသကိးတၢ်ဒီးပှၤလီၤ. ဆိၣ်ဂ့ၤဘၣ်သရၣ်လုၢ်ဒိၣ်ဝဲၢ်မၤတၢ်ကၠု သရၣ်ဒိၣ်ထံမူဖိမုၣ်သ့ၣ်တဖၣ်လၢဘၣ်ကးအသး, ဒီပုၢ်ဝဲၢ်လါပှဲၤဖီ ဘါထုကဖၣ်လၢအဂီၢ်လီၤ. ဖိခွါဖိစံးလီၤဘၣ်လၢတၢ်ဆါဟံၣ်အဃိတၢ်ဘျုးလီၤ. ကိၣ်အူဘၣ်အူဝဲဒၣ် cancer ကသံၣ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer အိၣ်ဒံးအါဂၤလီၤ. ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆၢန့ၣ်ဘျုးဖီ ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. စံးဘျုးနၤလၢဆၢန့ၣ်သးမူမၤလိမၤဒိးတၢ်ဝံၤဂ့ၤဂ့ၤဘၣ်ဘၣ်အဃိလီၤ. ဖိမုၣ်တလံနၤ ဖိလၢဘၣ်အိၣ်ထံလၢကပၤ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီး Isaac သီပၢ်မူ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢဒီပုၢ်ဝဲၢ်ခွါ လၢကစၢ်သးဘိယွၤထံကီၢ်ဖျီစိလၢအိၣ်ဒီး ခီၣ်လ့ၢ်ခိၣ်အကံၢ်ဂံၢ်ဘါစၢ် ဘါထုကဖၣ်လၢကစၢ်ကဟ့ၣ်အီၤတၢ်ဂံၢ်တၢ်ဘါလီၤ. ဒီးနကလုၢ်ကထါစ့ၢ်ကီးအိၣ်ဝဲဒၣ်လီၤ. ယွၤအကလုၢ်ကထါန့ၣ် မ့ၢ်နးတဘ့ၣ်လၢကနၣ်အံၤဒီးနီၤဖးတၢ်တုၤလၢတၢ်အကံၢ်အဆၢအဃိန့ၣ်, ကစၢ်ဧၢ ဘါထုကဖၣ်လၢကစၢ်အဖိခွါအံၤကဒိးန့ၢ်က့ၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်ဖိခွါစၢ်လီၤလး လၢအိၣ်ဒီးအခီၣ်တခါလၢမၤဘျၢတန့ၢ်မ့ၢ်ဂ့ၤ, ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဘၣ်ပတံၤသကိးဖးဝ့ၢ်ဖိ, ဆိၣ်ဂ့ၤဘၣ်အါန့ၢ်ဖံဖံ တကိၢ်လိာ်အမိၢ်ပနာ်လီၤ မုၢ်တနံၤအါထီၣ်က့ၤလီၤက့ၤကသ့, ဆိၣ်ဂ့ၤဘၣ်မၤဖီနၢမူ ဟဲက့ၤတုၤလၢတီအူလံ နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ်မၤဘီလံာ် ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်လၢကလံၤမၤတံာ်တာ်သ့ၣ်တဖၣ်ကိးဂၤဒဲး လၢကစၢ်ကမၤဘျါက့ၤ ဆိၣ်ဂ့ၤသရၣ်မုၣ်စၢ်လါမုၢ်အဝဲၢ်ခွါ, ဒ်န့ၣ်အသိးသရၣ်မၤဘီ နကဘါထုကဖၣ်လၢအစုတၢ်ဟူးတၢ်ဂဲၤခဲလၢာ်ကဘၣ်လီၤဘၣ်စးက့ၤအသး မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် မၤနီၣ်ဖိတခွါမုၣ်လၢကလံၤမၤတံာ်တာ်အီၤ ဒီးတကးဒံးဘၣ် ထံနံၤစိလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဒ်ဘျါက့ၤဒံးဘၣ်ဆၣ် ဟးတသ့ဒံးဘၣ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးစီၤဒါ ဘါထုကဖၣ်လၢအဂီၢ်လီၤ. ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးပအိၣ်ဒီး ဒီပုၢ်ဝဲၢ်တၢ်မျၢ်ဘီလၢအဝဲဒၣ်အမဲသွံၣ်တကးဒံးဘၣ် အိၣ်ဒီးတၢ်ဆူးတၢ်ဆါအဂုၤအဂၤသ့ၣ်တဖၣ်လၢမၤတံာ်တာ်ဘါထုကဖၣ်စ့ၢ်ကီး လၢဖိခွါမိၢ်ဒံၣ်ဖိလၢအနါဒ့သွံၣ်တခါအံၤ ကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်ဖိ ဖိခွါလၢဘၣ်ဆူးဘၣ်ဆါသ့ၣ်တဖၣ် ပဆၢဂ့ၤအီၤလၢတၢ်ထုကဖၣ်လီၤ. ပဒီပုၢ်ဝဲၢ်တနီၤလၢအိၣ်ဒီးသးတၢ်ဆူးတၢ်ဆါ လၢဘၣ်ကွၢ်ဆၢၣ်မဲာ်ဒီးတၢ်သုးတၢ်လီၤ တၢ်သုးတၢ်လီၤတၢ်ကျဲအဃိန့ၣ် ပၢ်ပာ်တံၢ်ပာ်တံၢ်ဃီဒီးအိၣ်ဒီးသးတၢ်ဂံၢ်စၢ်ဘါစၢ်သးဆံးသ့ၣ်တဖၣ်အံၤ ကစၢ်ဘါထုကဖၣ်လၢပဒီပုၢ်ဝဲၢ်သ့ၣ်တဖၣ်အဂီၢ်လီၤ. လီၤဆီဒၣ်တၢ်ပဒီပုၢ်ဝဲၢ်လၢကယၤကီၢ်သ့ၣ်တဖၣ် မ့ၢ်ပဒီပုၢ်ဝဲၢ်လၢကီၢ်စီၤထံထံကျိမုၢ်ထီၣ်မ့ၢ်ဂ့ၤ, စံးသၢမံၤလၤကပီၤပၤမ့ၢ်ဂ့ၤ, တကးဒံးဘၣ်လၢကညီကီၢ်မ့ၢ်ဂ့ၤ, တကးဒံးဘၣ်စၢ်ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်ဆီကခ့ၣ်ကီၢ်သ့ၣ်တဖၣ်, ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်တၢ်ဒုးတၢ်ယၤသ့ၣ်တဖၣ်အံၤ ဘါထုကဖၣ်လီၤ. ကစၢ်သးဒိၣ်ကတၢၢ်ပှၤကလုာ်ပှၤကညီ, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါက့ၤယွၤမ့ၢ်တၢ်တီတၢ်လိၤကစၢ်, လၢအမ့ၢ်ဒၣ်တၢ်မူထူယိာ်ကစၢ် ကဆီၣ်လီၤက့ၤသးလၢသးတဖျၢၣ်ဃီလၢကစၢ်အမဲာ်ညါဒီးကညီမိၢ်ဖိ ဒိၣ်စိက့ၤကသ့လၢတၢ်သ့ၣ်ညါထူသ့ၣ်ညါယွၤအမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးလၢကလံၤမုၢ်တဝါသ့ၣ်တဖၣ်စ့ၢ်ကီး ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်ဂံၢ်စၢ်ဘါစၢ် သရၣ်မုၣ် မုၢ်သီဖီအမိၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ပဒီပုၢ်ဝဲၢ်မုၣ် Julia လၢအဝဲဒၣ် Lydia လၢအိၣ်ဒီးကလံၤခံကပၤလၢာ်အပူၤ အိၣ်ဒီးလၢၢ်သ့ၣ်တဖၣ်လီၤ. ညါဖီဘျုးသ့ၣ်မုၢ်ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ ဆိၣ်ဘၣ်စ့ၢ်ကီးပဒီပုၢ်ဝဲၢ်မုၣ်ဆၢခုၣ် လၢအဝဲဒၣ်ကလံၤပူၤလၢာ်အိၣ်သဒံပူၤဒၣ်လဲာ်လၢာ်အိၣ်လီၤ. ဘါထုကဖၣ်လၢအဝဲသ့ၣ်အဂီၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖုမးဖိပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ်ခွါ လၢအမ့ၢ်ဒၣ် ကိၣ်ဆူၣ်တကးဒီးသ့ၣ်ကိၣ်မူဒံး တံဒံကိၣ်, ဒီးဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်မုၣ် လၢအမ့ၢ်ဆံးစၢ်ဖီလၢဘၣ်သ့ကလံၤသ့ၣ်တဖၣ်အဂီၢ် ဘါထုကဖၣ်လီၤ. နကဆိၣ်ဂ့ၤမၤစၢၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးသရၣ်ဒိၣ်တပၢပၢၢ်ထီအါထံၣ်ရီတီသ့ၣ်တဖၣ် နကဆိၣ်ဂ့ၤအီၤ, ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး ပအိၣ်ဒီးပတံၤသရၣ်ဒိၣ်စိ ဖု Reverend စီၤဘီ တံပီၤပီၤ, ဒီးတကးဒံးဘၣ် ညါဝါစၢ်သ့ၣ်တဖၣ်လၢဘၣ်အိၣ်ဝဲဒၣ်ကလံၤကသံၣ်သီထီဘိ နကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်ခွါထံဂ့ၤ ပဒီပုၢ်ဝဲၢ်ဂ့ၤန့ၣ်ဖီလၢဘၣ်လဲဝဲဒၣ်ကလံၤသ့ၣ်တဖၣ် ဘါထုကဖၣ်လၢကစၢ်ကမၤစၢၤအီၤ ကတဲာ်ကတီၤတၢ်ဆိၣ်ဂ့ၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တံၤအဲၣ်စတၢ်စ့ပၤ ကွဲးသးဝံၤအဂ့ၤဘၣ်လံ ကလံၤလပူၤလၢာ်အိၣ်ဘၣ်ဆၣ်က့ လိၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဟးထီၣ်က့ၤလီၤက့ၤကန့ၢ်ဘၣ်လီၤဘၣ်စးအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လီၤဆီဒၣ်တၢ် လၢပအိၣ်စ့ၢ်ကီးဒီး ပဒီပုၢ်ဝဲၢ်လၢသွံၣ်ထီၣ်တၢ်ဆူးတၢ်ဆါ မၤတံာ်တာ်ပတံၤသရၣ်ဒိၣ်ပနါဒိၣ် မိၢ်ထူထူ ဒီမါဝၤခံဂၤလၢာ်, တံၤဂ့ၢ်လၢ်ထုကဖၣ် ဒီမါဝၤခံဂၤလၢာ် အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ တံၤသကိးသးဝး ဒီးမၤအဲၣ်စ့လၢအိၣ်ဒီးစံးဆၢသူဆၢတၢ်ဆူးတၢ်ဆါ ဘါထုကဖၣ်စ့ၢ်ကီးလၢညါအဲၣ်ထူ ညါမဲာ်ယၢၢ် နကဆိၣ်ဂ့ၤဘၣ်စ့ၢ်ကီးဒံး ညါစံလၤဟဲမိၢ် ဒီးတကးဒီးညါထူမိၢ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. နကဆိၣ်ဂ့ၤမၤစၢၤဘၣ်တၢ်ဆူးတၢ်ဆါလၢမၤတံာ်တာ်စံးဆၢသူဆၢသွံၣ်ထီၣ်သ့ၣ်တဖၣ်အံၤန့ၣ်တက့ၢ်. မၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤ Caroline မိၢ် တကးဒံးဘၣ် ကစၢ်သးဘိယွၤ Mary ဖိမိၢ်လၢအိၣ်ဒီးစံးဆၢသူဆၢ ဘါထုကဖၣ်လၢအဂီၢ်လီၤ. ဆိၣ်ဘၣ်ထံတဝါလ့ပၢ် နကဆိၣ်ဂ့ၤအီၤ, ဆိၣ်ဘၣ်ပဒီမူအ့ထူဝါသးဘိလၢသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးညါသးဒူမိၢ် နကဆိၣ်ဂ့ၤအီၤ, ဒီးန့ၣ်သိးဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးသရၣ်ဖဲစ့ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဧၢ နကစၢ်ညါစံးဘၣ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါတန့ၢ်ရူ ဘါထုကဖၣ်လၢအဂီၢ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးမၤကဘျၣ်ဖဲညါစၢ်ယွၤအဲၣ် မၤလံာ်ပတံၢ်သ့ၣ်တဖၣ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ မၤဘျါက့ၤအီၤ ညါမိၢ်ဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဘၣ်သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤ တကးဒံးဘၣ်တနီၤကစၢ်သးဘိအိၣ်ဒီးသးတၢ်ဂံၢ်စၢ်ဘါစၢ်သ့ၣ်တဖၣ် တနီၤအိၣ်ဒီးသွံၣ်ကၠီက့သ့ၣ်တဖၣ် သရၣ်မုၣ်နါၡ့မိၢ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤဘၣ်စ့ၢ်ကီးသရၣ်အဲၣ်ဝါ သရၣ်ဟ့ၣ်သါမံၤဝၤပိာ်မုၣ် အဝဲသ့ၣ်တဖၣ်အိၣ်ဒီးနလိသွံၣ်ကၠီက့တၢ်ဆူးတၢ်ဆါ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးတံၤသကိးဘံၣ်ထူ ဒ်န့ၣ်အသိးဖံပှဲၤဖီသ့ၣ်တဖၣ်လၢအိၣ်ဒီး cholesterol တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ, ဒီးတကးဒံးဘၣ်ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ဖိမုၣ်သ့ၣ်တၢ်စကုၢ် လၢဘၣ်ကွၢ်ဆၢၣ်အယံာ်ဘျါလံဘၢနၤ သရၣ်အံၣ်စၢဝါ သရၣ်မုၣ်ရိၣ်စံသ့သ့ၣ်တဖၣ် ဘၣ်ကွၢ်ဆၢၣ်သုးလံဘၢနၤ ပှဲၤခွါကိၣ်ကလ့ လၢဘၣ်အိၣ်ဝဲဒၣ် TB ကသံၣ်ခါအံၤ ကစၢ်ကမၤဘျါက့ၤတကးဒံးဘၣ် မၤ beauty ပုၢ်ဒ့ခွါလၢဘၣ်အိၣ်ဝဲဒၣ် TB ကသံၣ် ကစၢ်ကဆိၣ်ဂ့ၤအီၤ, တံၤလူၤကၣ်ပာ် ကစၢ်အဘျုးကအိၣ်ဝဲဒၣ် အိၣ်ဝဲ TB ကသံၣ်ဝဲဂ့ၤဘၣ်အဃိ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ကစၢ်သးဘိယွၤဧၢ ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လီၤဆီဒၣ်တၢ်အပူၤဒီး ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢတၢ်မၤတံာ်တာ်အီၤသ့ၣ်တဖၣ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်ပဒီပုၢ်ဝဲၢ်တနီၤလၢအိၣ်ဒီးကံဘါတၢ်ဆူးတၢ်ဆါ မၤတံာ်တာ်အီၤသ့ၣ်တဖၣ် ကစၢ်ကမၤဘျါက့ၤအီၤ, ဒီးတနီၤကစၢ်သးဘိဘၣ်ကွၢ်ဆၢၣ်မဲာ်ဒၣ်ဒီး တၢ်ဆူးတၢ်ဆါလၢတၢ်မၤတံာ်တာ်အီၤဒ်မ့ၢ်တၢ်ထီၣ်တၢ်ဆူးတၢ်ဆါတခါန့ၣ် ဘါထုကဖၣ်လီၤ. ပဒီပုၢ်ဝဲၢ်ခွါ William ပုၢ်ဒ့မုၣ်ဆၢဂ့ၤဝါ ဘါထုကဖၣ်လၢအဝဲသ့ၣ်တၢ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ်, ဆိၣ်ဂ့ၤဒီးမၤစၢၤထံသကိးဖးလ့မၤအဲၣ်မူ လၢအဝဲသ့ၣ်တဖၣ်အိၣ်ဒီးတၢ်သးအံၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်ဂံၢ်စၢ်ဘါစၢ် တနီၤကစၢ်သးဘိယွၤဧၢ, နးတပၢၢ်ဘၣ်. ဘၣ်ဆၣ်ကစၢ်ဧၢ နကမၤဘျါက့ၤတၢ်ဆူးတၢ်ဆါခဲလၢာ်လၢပှၤနစီၤအံၤဖိယ့ၣ်ၡူးခရံာ်မံၤတကးဒံးဘၣ် ဆိၣ်ဂ့ၤဘၣ်ပဒီပုၢ်ဝဲၢ်တနီၤလၢကသံၣ်သရၣ်သရၣ်မုၣ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤအိၣ် ဒီးပဒီပုၢ်ဝဲၢ်လၢ KBC တၢ်ဆါဟံၣ်သ့ၣ်တဖၣ် ဘါသကိးတၢ်ဒီးပှၤ နကဆိၣ်ဂ့ၤဘၣ်မၤသကိးတၢ်ကိးဂၤဒဲး, ဒီးနကဆိၣ်ဂ့ၤဘၣ်တၢ်ဆါဟံၣ်တဖျၢၣ်အံၤ ကစၢ်ကမ့ၢ်တၢ်သးခုကစီၣ်အလီၢ်နီၢ်နီၢ်, ဒီးပဒီပုၢ်ဝဲၢ်လၢတရံးဒီးဖဲတၢ်ဆါဟံၣ်သ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါအီၤသ့ၣ်တဖၣ်ကိးဂၤဒဲးလီၤ. ဆိၣ်ဂ့ၤမၤစၢၤဘၣ်ပဒီပုၢ်ဝဲၢ်တနီၤမၤပဒိၣ်တၢ်ဖံးတၢ်မၤ, ဆိၣ်ဂ့ၤအီၤ တနီၤမၤ company တၢ်ဖံးတၢ်မၤ NGO တၢ်ဖံးတၢ်မၤ တၢ်ကရၢကရိတၢ်ဖံးတၢ်မၤ တနီၤမၤကူၣ်လဲၤမၤကၤ ဘါထုကဖၣ်လၢအဝဲသ့ၣ်အဂီၢ်လီၤ. တနီၤမၤကူၣ်ဘၣ်စံးဘှါအံၤ တနီၤခူၣ်ထူခူၣ်လၢာ်သ့ၣ်တဖၣ် နကဆိၣ်ဂ့ၤအီၤ, ဘါထုကဖၣ်လၢဖိခွါ ရှိုင်းမၤမၤ ကစၢ်သးဘိယွၤဧၢ, ကပူၤဖျဲးဒီးတၢ်ကွၢ်ဆူၣ်ကွၢ်ထံအီၤခဲလၢာ်ခဲဆ့ဒီးကမၤဘၣ်တၢ်ဂ့ၤဂ့ၤဘၣ်ဘၣ်, ဘါထုကဖၣ်စ့ၢ်ကီးပဒီပုၢ်ဝဲၢ်လၢမၤလၢစံာ်ပူၤသ့ၣ်တဖၣ် ပူၤဖျဲးဒီးတၢ်ဘၣ်ဒိဘၣ်ထံး မၤတၢ်လၢဆီၣ်ကရၢၢ်တၢ်ဖံးတၢ်မၤ ဒီးတနီၤဘၣ်လၢသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ဆိၣ်ဂ့ၤဘၣ်ကဆီသ့ၣ်တဖၣ် ကိၣ်ဆူၣ်ချ့ ပူၤဖျဲးတၢ်အဝ့သ့ၣ်တဖၣ်, ဒီးပှၤလၢအမၤတၢ်သ့ၣ်တဖၣ်ကိးဂၤဒဲး ကိၣ်ဆူၣ်ချ့ ပူၤဖျဲးတၢ်တလံၣ်တလဲၣ် တၢ်ဘၣ်ဒိဘၣ်ထံး တနီၤလဲၤထီၣ်ဒီး crane တနီၤလဲၤထီၣ်ဒီး chainsaw သ့ၣ်တဖၣ် တနီၤလဲၤထီၣ်ဒီးသိလ့ၣ်လၢကတဲာ်ဝဲဒၣ်သ့ၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ကစၢ်ဘိၣ်ဘံဝဲသ့ၣ်တဖၣ်လၢနစိကမီၤဒီးကိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် နတၢ်အိၣ်ဖှိၣ်တဖုလီၤ. ပအိၣ်ဒီးတၢ်မၢလီၤခံတီၤ တတီၤဒုးအိၣ်ဂၢၢ်ကစီဒီး တတီၤဘၣ်ဃ့ၢ်မှံဟးဖျိးအဖၢမုၢ်လီၤ. ဆိၣ်ဂ့ၤဒီးမၤစၢၤအ့ၣ်ယီၤလ့တၢ်မၢလီၤ. ကစၢ်ဧၢ, ဆိၣ်ဂ့ၤဘၣ်သရၣ်သရၣ်မုၣ်လၢဟ့ၣ်လီၤအသး, ဒီးနကဆိၣ်ဂ့ၤဝဲသ့ၣ်တဖၣ်, ဒီးကစၢ်မုၢ်တနံၤက့ၤသူၣ်လီၤဆီလီၤဘၣ်က့ၤအသး ဒီးဒ်အိၣ်ဒီးတၢ်တိာ်အသိးန့ၣ် မုၢ်တနံၤကဲထီၣ်က့ၤခရံာ်တၢ်အိၣ်ဖှိၣ် ကညီတ့တၢ်ယၢလီၤ နကဆိၣ်ဂ့ၤအီၤန့ၣ်တက့ၢ်. ကးဒံးဘၣ်ယွၤပကစၢ်ဧၢ, ဆၢဂ့ၤဆၢဝါဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးဟုးသးသ့ၣ်တဖၣ် ဘါထုကဖၣ်လၢသရၣ်မုၣ်စူၣ်စံသ့ ဘါထုကဖၣ်လၢအဂီၢ်လီၤ. စီၤသရၣ်မုၣ်သးမံထူ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် အိၣ်စ့ၢ်ကီးဒီးသရၣ်မုၣ်အဲစတၢၣ်စ့ တကးဒံးဘၣ်ပဒီပုၢ်ဝဲၢ်မုၣ်ခုၣ်မုၣ်ဖီ တကးဒံးဘၣ်ပဒီပုၢ်ဝဲၢ်မုၣ်ဖီထူဝါ ဘါထုကဖၣ်လၢအဂီၢ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသရၣ်မုၣ်ကၠံနဲၣ်စ့ သရၣ်မုၣ်လ့သ့ၣ်တဖၣ်, ဒီးတကးဒံးဘၣ်ကစၢ်သးဘိယွၤဧၢ, ဘါထုကဖၣ်လၢပဒီပုၢ်ဝဲၢ်မုၣ်လၢဟဲအိၣ်ကဒုဒီးပှဲၤတဂၤစ့ၢ်ကီးအိၣ်ဒီးဟုးသး, ဘါထုကဖၣ်လီၤ. တံၤဆၢကတီၢ်ဘၣ်ကဆံးစၢ်ဘၣ်ဂ့ၤဘၣ်ပှဲၤအံၤပှဲၤဘါအိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှဲၤ နတၢ်အိၣ်ဖှိၣ်တဖုပအိၣ်ဒၣ်လၢတၢ်အသနၢၣ်လီၤ. ကစၢ်သးဘိဘၣ်ဆၣ်ပသးခု လၢနပာ်ပှၤလၢတၢ်အသနၢၣ်ဘၣ်, ခီဖျိလၢကစၢ်အကလုၢ်ကထါအဃိ ကစၢ်စိာ်ကဖီထီၣ် ကစၢ်အကလုၢ်ကထါဒီးပဝဲသ့ၣ်တဖၣ်ပပာ်စ့ၢ်ကီးလီၤ. ဆိၣ်ဂ့ၤပှၤမၤသကိးတၢ်ကိးဂၤဒဲး ကအိၣ်ဒီးတၢ်ဆီၣ်လီၤသး ကအိၣ်ဒီးတၢ်မၤသကိးတၢ်လၢတၢ်နၢ်ပၢၢ်လိာ်သး ဒီးဒိၣ်ကတၢၢ်ယွၤအလၤကပီၤကအိၣ်ဖျါထီၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပှၤမၤသကိးတၢ်ကိးဂၤဒဲး သုတမ့ၢ်တၢ်ဖျါလၢခိဒီးမူဒါတဂ့ၤ, မ့မ့ၢ်တခီကမ့ၢ်တၢ်အဲၣ်ကစၢ် ပှၤထံၣ်မ့ၢ်ပှၤတထံၣ်မ့ၢ်မၤအဂ့ၤကတၢၢ်, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ် ပှၤလၢမၤဘူၣ်မၤတီၢ်သ့ၣ်တဖၣ်, တနီၤလၢဆံဆဲၣ်ပူ တနီၤလၢတၢ်သးစူၤ တနီၤလၢလါလဲဆိတၢၢ်, တနီၤမၤဘူၣ်မၤတီၢ်ပှၤဘၣ်ကီဘၣ်ခဲသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ် တၢ်ဖံးတၢ်မၤကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤအဝဲသ့ၣ်တၢ်ဖံးတၢ်မၤ လၢမၤဝဲတမံၤတမံၤ ကစၢ်ကဆိၣ်ဂ့ၤအီၤ ဒီးဒူၣ်ဖိထၢဖိလၢအဘၣ်ထွဲဒီးအဲၣ်ဆံး ဒီးခွါမုၣ်ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒူၣ်ဖိထၢဖိလၢအိၣ်ဒီးဟံၣ်ဖိဃီဖိတၢ်ကီတၢ်ခဲခဲလၢာ် ဘါထုကဖၣ်ပာ်လၢကစၢ်အမဲာ်ညါလီၤ. ဒီးတကးဒံးဘၣ်တနံၤအံၤ ပဒီပုၢ်ဝဲၢ်အိၣ်ဒီး appointment သ့ၣ်တဖၣ် အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် ဘါထုကဖၣ်လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တနံၤအံၤကစၢ်အဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါ လၢပကွၢ်ဒီးတၢ်သးကညီၤဆူနၤ ဒီးအးလီၤက့ၤနၤ အးလီၤက့ၤပတၢ်ဆၢကတီၢ် ဒီးတနံၤအံၤတၢ်ဝံတၢ်ယိးလၢအိၣ်ဒီးပှၤခဲလၢာ်အံၤန့ၣ် ကစၢ်ဧၢ, တမ့ၢ်တၢ်လၢတၢ်ပှဲၤဘၣ်. ပဂံၢ်စၢ်ဘါစၢ်လၢတၢ်အါမံၤလီၤ. ဆိၣ်ဂ့ၤဘၣ်တနွံညါအံၤ ကစၢ်အကလုၢ်ကထါလၢကသီၣ်ထီၣ်တၢ်အုၣ်သးသ့ၣ်တဖၣ် နကသုးကျဲၤကတဲာ်ကတီၤတၢ်ခဲလၢာ် ကမ့ၢ်တၢ်ဟဲခီဖျိသးလၢနၤ ဒီးနကဆှၢလီၤဘၣ်စ့ၢ်ကီးနကလုၢ်ကထါ ခီဖျိလၢကစၢ်ဖိမုၣ်ခွါသ့ၣ်တဖၣ် လၢတၢ်အုၣ်သးမ့ၢ်ဂ့ၤ, လၢတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်မ့ၢ်ခဲလၢာ်ခဲဆ့န့ၣ်တက့ၢ်. ပစံးဘျုးကစၢ်ယွၤဒိၣ်မး လၢကစၢ်ယွၤဆိၣ်ဂ့ၤပှၤ ပထံၣ်ဘၣ်လၢကၠိတနီၤဒ်အိးထီၣ်လံ, လံာ်စီဆှံကၠိသ့ၣ်တဖၣ်စ့ၢ်ကီးအိးထီၣ်လံအဃိပသးခုလီၤ. ကစၢ်သးဘိဆိၣ်ဂ့ၤမၤစၢၤထံကီၢ်တဘ့ၣ်ဒီတဒၢစ့ၢ်ကီးအီၤ, ကပူၤဖျဲးဒီး COVID တၢ်ဆူးတၢ်ဆါလၢအမၤတံာ်တာ်တၢ်ဒိၣ်ဒိၣ်မုၢ်မုၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဘၣ်ကရူၢ်ခိၣ်နၢ်, ဆိၣ်ဂ့ၤဘၣ်စ့ၢ်ကီးဒ်ကီၢ်ခိၣ်ကီၢ်နၢ်သ့ၣ်တဖၣ်, ဒီးကီၢ်နဲၣ်ရွဲၣ်သ့ၣ်တဖၣ် ခွ့ၡၢၣ်ခိၣ်နၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. တနံၤညါအံၤ ဆိၣ်ဂ့ၤဘၣ်ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး, လၢဘူၣ်ထီၣ်ဘါထီၣ်တၢ်လၢသရိာ်စိမိၤပူၤသ့ၣ်တဖၣ်မ့ၢ်ဂ့ၤ, လၢ Zoom meeting ပူၤ Facebook live stream YouTube ကိးဂၤဒဲး နကဆိၣ်ဂ့ၤအီၤ, ဒီးပှၤမၤသကိးတၢ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ဃ့သကွံာ်ညါထီၣ်တၢ်လၢကစၢ်သးဘိယွၤ တမ့ၢ်လၢပလၢပပှဲၤပဂ့ၤပဝါပစီပဆှံအဃိ ပဃ့က့ၤတၢ်အဘူးအလဲဘၣ်. တၢ်တလၢတပှဲၤတၢ်တစီတဆှံလၢအိၣ်ဒီးပှၤခဲလၢာ် တြူာ်ကွံာ်န့ၢ်ပှၤ, ဒီးဘၣ်ကစၢ်ယွၤအသးလၢတနံၤအံၤ တၢ်ဃ့သကွံာ်ညါဒ်လဲၣ်န့ၣ်, ကစၢ်သးဘိယွၤဧၢ, သိၣ်လိပှၤ, ဒီးတၢ်လၢပဃ့သ့ၣ်တဖၣ်အံၤ မ့ၢ်တလၢတပှဲၤဒီး နမ့ၢ်ကစၢ်တဂၤလၢအိၣ်လၢပၢ်စုထွဲဒီးဃ့န့ၢ်တၢ်အဃိန့ၣ်, တနံၤညါအံၤ အါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပကိးထီၣ်န့ၣ်, ကစၢ်ကမၤလၢပှဲၤန့ၢ်ပှၤဒ်အိၣ်ဒီးတၢ်လီၤ. သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိ, ခီဖျိလၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ, ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ခိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. တဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထၢၣ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်လီၤ. အၤမ့ၣ်. စူၢ်နာ်ပသးခုချ့ထီၣ်မ့ၢ် လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ လၢအိၣ်ဒီးခရံာ်အံၤန့ၣ်, ကလီၤကဒုဘၣ်လၢတနံၤညါအံၤ ကစၢ်ဖိမုၣ်ဖိခွါကိးဂၤဒဲးလၢပာ်လီၤယွၤလၢမဲာ်ညါတထံၣ်ဃီ, ဒီးစးထီၣ်မုၢ်တနံၤအံၤ, တနီၤလၢစံးဘျုးယွၤလၢမုၢ်တနံၤဒီးကစၢ်ယွၤဆှၢအီၤလၢမုၢ်ဟါကထီၣ်ကိးဂၤဒဲးအလိၤ, တနံၤညါအံၤတၢ်အိၣ်လၢကစၢ်ယွၤအပူၤ, ဒီးကစၢ်အိၣ်လၢပကွံာ်ကဒုလၢထီၣ်ပှဲၤထီၣ်ပှၤလၢတၢ်မၤနၢၤတၢ်ခဲလၢာ်ဒီးခရံာ်, ဒုလၢထီၣ်ပှဲၤဒီးကစၢ်ပှၤအိၣ်မုာ်သ့ၣ်တဖၣ်, လၢကွၢ်ထီၣ်တၢ်သးကညီၤဆူနၤကိးဂၤဒဲးအံၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်.